စၢ်လၢယွၤမ့ၢ်ကစၢ်. ဟီၣ်ခိၣ်အံၤမ့ၢ်တၢ်ဂၢၢ်တၢ်ကျၢၤ, တၢ်ဆီတလဲအိၣ်ဝဲထီဘိ, နဃုထံၣ်တၢ်ဂၢၢ်ကျၢၤလ့တအိၣ်. လီၤထူလီၤယိာ်မ့ၢ်တၢ်ဒိၣ်ယွၤ, တၢ်အၢၣ်လီၤတကဒံကဒါ, ကအိၣ်ဂၢၢ်လီၤစိၤတုၤအကတၢၢ်. ဖုလံတပၤ, ပာ်ဖုပာ်လံ, မ့ၢ် မ့ၢ်ပာ်ယၤတၢ်ကတၢၢ်, မ့ၢ်န့ၣ် ကဲပာ်သ့ၣ်တဖၣ်လံတဖၣ်လၢ ကစၢ် မၤလံဘၣ် ပဝဲပၢ်သ့ၣ်တဖၣ် ပဆ့ၣ်နီၤဖဲန့ၣ် အကၠါအိၣ် ပဘၣ်သးဝံၣ်တၢ်အဃိသတး ဆ့ၣ်နီၤလံ ပကဘါထုကဖၣ်လၢပတၢ်ရဲၣ်တၢ်ကျဲၤ လၢမုၢ်ထူၣ်တၢ်ဘူၣ်တၢ်ဘါအံၤ ယွၤအလၤကပီၤကအိၣ်ဖျါထီၣ်, ဒီးဒိၣ်ကတၢၢ် တနံၤအံၤပှၤလၢဘၣ်မူဘၣ်ဒါဒီးစၢဖီခါ, ဒီးတၢ်အပီးလီလၢပကသူဆှၢခဲလၢာ်ခဲဆ့ကဘၣ်လီၤဘၣ်စးအဂီၢ်န့ၣ်တက့ၢ်. အဘၣ်ပၢ်ဧၢ, တၢ်ဘျုးဒိၣ်မးလီၤ. ပစံးဘျုးနၤဒိၣ်မး လၢန့ၢ်ဒံးပှၤတၢ်အခွဲး, န့ၢ်ဒံးပှၤတၢ်ဆၢကတီၢ် လၢပအိၣ်ဒီးမုၢ်ထူၣ်တၢ်ဘူၣ်တၢ်ဘါ, လၢပကနၢ်ဟူဘၣ်ကစၢ်အကလုၢ်ကထါ, ပနၢ်ဟူဘၣ်တၢ်စံးထီၣ်ပတြၢၤ, ပအိၣ်ဒီးတၢ်ဘူၣ်သကိးဘါသကိးယွၤဒ်ကစၢ်အဖိမုၣ်ဖိခွါသ့ၣ်တဖၣ်လီၤလီၤဆီဆီ, ပပာ်ထီၣ်စ့ၢ်ကီးပၢ်သ့ၣ်တဖၣ် လၢတနံၤအံၤပၢ်မုၢ်နံၤ လၢမ့ၢ်ပှၤလၢအဒုးဒိၣ်ပၢဆှၢတၢ်, ဒီးတဒၢခုဘံၣ်ကယာ်ဘၢတၢ်သ့ၣ်တဖၣ် လၢကဘၣ်တၢ်မၤလၤကပီၤအဃိ, ပစံးဘျုးယွၤလၢပအိၣ်ဒီးမိၢ်ပၢ်, ပစံးဘျုးယွၤလၢပအိၣ်ဒီးခိၣ်နၢ်သ့ၣ်တဖၣ်, ဒီးတနံၤအံၤဆိၣ်ဂ့ၤဘၣ်ဖိဆံးသ့ၣ်တဖၣ်လၢကဘၣ်ဟ့ၣ်ထီၣ်တၢ်ဒ့, တကးဒံးဘၣ်ဖိသၣ်သနၢၣ် မ့ၢ်ဂ့ၤ, ပှၤလၢကမၤသကိးတၢ်ဆးလၢပှဲၤနီၣ်ဆ့ၣ်နီၤ, ပှၤလၢဟ့ၣ်ခီဟ့ၣ်နီၤတၢ်ဘါထုကဖၣ်, ဒီးတနံၤအံၤတၢ်ရဲၣ်တၢ်ကျဲၤခဲလၢာ်ခဲဆ့ လၢပကမၤအီၤန့ၣ် သုတမ့ၢ်ဒ်တၢ်လဲၤသးလၢပှၤကညီတၢ်ရဲၣ်တၢ်ကျဲၤတဂ့ၤ, ကမ့ၢ်ဒ်ကစၢ်သးစီဆှံတၢ်ပၢတၢ်ဆှၢအသိး, ဒ်န့ၣ်အသိး ဆိၣ်ဂ့ၤဘၣ်ယွၤအပှၤမုၣ်သ့ၣ်တဖၣ် လၢအိၣ်လၢသရိာ်စိမိပူၤ အိၣ်ဒီး Zoom meeting, Facebook Live Stream, YouTube သ့ၣ်တဖၣ် လၢဘူၣ်သကိးဘါသကိးတၢ်အိၣ်, ဆိၣ်ဂ့ၤဝဲသ့ၣ်တဖၣ်ကနၢ်ဟူကစၢ်ကလုၢ်ကထါရှဲရှဲလဲလဲ, ဒီးတကးဒံးဘၣ် ကစၢ်သးဘိ နကဆိၣ်ဂ့ၤဘၣ်ပဒီပုၢ်ဝဲၢ်လၢအမၤသကိးတၢ်လၢတၢ်ဒိတၢ်ဂီၤ, ဖီၣ်စဲးဖီကရၤလီၤကစၢ်ကလုၢ်ကထါ ဘၣ်ဆိးကါမ့ၣ်အူဒီး line connection လီၤ. ဒီပုၢ်ဝဲၢ်လၢကွၢ်ထွဲမ့ၣ်အူသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် ပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးတၢ်မၤလၤကပီၤက့ၤမိၢ်, တၢ်မၤလၤကပီၤက့ၤပၢ်, လၢထီၣ်ဖိအီၤဒီးတနံၤအံၤအိၣ်ဒီးတၢ်မၤစၢၤသ့ၣ်တဖၣ်, တၢ်ဆီၣ်ထွဲသ့ၣ်တဖၣ်, ကိးဒ်နီၢ်ဂၤဒဲး နကဆိၣ်ဂ့ၤအီၤန့ၣ်တက့ၢ်. ကွဲမုာ်နၤ, ထိၣ်ကဆှၣ်လီၤပသးလၢကစၢ်မဲာ်ညါလၢကစၢ်ယွၤအသးစီဆှံကမၤတၢ်မျးကယၤပှဲၤပှဲၤ, လၢပတၢ်ဘူၣ်ထီၣ်ဘါထီၣ်တဘျီအံၤ ကမ့ၢ်အိၣ်ဒီးသုသ့ၣ်လၤကပီၤဒိၣ်ကတၢၢ်, ကမ့ၢ်တၢ်လၢကစၢ်လၤကပီၤဖျါထီၣ်ဒီး ကမ့ၢ်တၢ်လၢမူစီဆှံလၢအထီၣ်ဘးအီၤ, ထိၣ်ကဆှၣ်လီၤပသးခဲလၢာ်ဆူနၤ, ဒိးပၢဒိးဆှၢပသးလၢနၤအးလီၤတၢ်ခဲလၢာ်လၢယွၤအလၤကပီၤခီဖျိ ခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. တၢ်ဒ့ဆှၢနုာ်လၢပဖိပလံၤစၢၤထွဲသီဖိသ့ၣ်တဖၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပဝဲကိးဂၤဒဲး လၢတၢ်သးတဖျၢၣ်ဃီ ပကဂဲၤဆၢထၢၣ် ဒီးသးဝံၣ်သကိး ပတၢ်သးဝံၣ်လၢအမ့ၢ်ဃုာ်ဒီးခရံာ်ဆူတၢ်မၤနၢၤန့ၣ်လီၤ. ဒီးပသရၣ်မုၣ်ဖီကဘိၣ် ကဆှၢစ့ၢ်ကီးပှၤလၢတၢ်သးဝံၣ်အဝဲအံၤန့ၣ်လီၤ. အခဲအံၤ ယကဖးထီၣ်လံာ်စီဆှံထဲတဆၢမ့ၢ်ဝံၤ, ဒီးပညါလ့စဲလဒၣ်မူကဆှၢစ့ၢ်ကီးပှၤလၢတၢ်ထုကဖၣ်လၢတၢ်အိးထီၣ်တၢ်ဘါန့ၣ်လီၤ. ထါစံးထီၣ်ပတြၢၤ ယူၢ် 103 အဆၢဖိ 13, ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပညါအစုပူၤန့ၣ်လီၤ. တၢ်ဆိကတၢၢ်န့ၣ် စံးဘျုးကစၢ်ယွၤမး, သ့ၣ်ညါလၢကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါဖးဒိၣ်ဖးဒိၣ်လီၤ. တမ့ၢ်တၢ်လီၤဘၣ်ယၤဘၣ်, လီၤဘၣ်ယဒီပုၢ်ဝဲၢ်မုၣ် နံၣ်လၢထူအမိၢ် အဝဲမၢယၤလီၤ. ဘၣ်ဆၣ်ဒီးယဂ့ၢ်လိာ်အီၤ, ယဂ့ၢ်လိာ်တန့ၢ်ဘၣ်, ယနာ်လၢတၢ်ခဲလၢာ်န့ၣ်မ့ၢ်ဒၣ်တၢ်ဆိၣ်ဂ့ၤလီၤ. ဒီးတဘျီဃီ တနံၤဒ်အမ့ၢ်ပာ်မုၢ်နံၤအသိး, ယဆၢဂ့ၤဆၢဝါက့ၤပာ်ကိးဂၤဒဲး, ပာ်သးစၢ်မ့ၢ်ဂ့ၤ, ပာ်သးပှၢ်မ့ၢ်ဂ့ၤ, ကစၢ်ယွၤကဟ့ၣ်သုတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကိးဂၤဒဲး, ကစၢ်ယွၤကဒုးပူၤဖျဲးသုဒီးကယဲၢ်မ့ၢ်တၢ်ဘၣ်ယိၣ်ဘၣ်ဘီခဲလၢာ် မ့ၢ်တၢ်ဆၢဂ့ၤဘၣ်သုဖးဒိၣ်ဖးဒိၣ်န့ၣ်လီၤ. လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ်ဘၣ်ဆိၣ်ဂ့ၤဝဲလီၤ. ပဃ့ဘါထုကဖၣ်, စီဆှံသ့တၢ်လၢာ်လၢပှဲၤဒီးတၢ်အဲၣ်တၢ်သးကညီၤ ပပၢ်သးဘိယွၤဧၢ, ပၢ်သးဘိကစၢ်ယွၤဧၢ, ယသးအံၤပှဲၤဒီးတၢ်စံးဘျုးက့ၤနၤလီၤ. ကွၢ်ကဒါက့ၤပတၢ်အိၣ်မူမုၢ်နံၤဒီးတၢ်ဆၢကတီၢ်လၢခီဖျိတ့ၢ်အီၤသ့ၣ်တဖၣ် အိၣ်ထဲကစၢ်ဘျုးဒီးတၢ်ဆိၣ်ဂ့ၤသ့ၣ်တဖၣ်လီၤ. ပမ့ၢ်ခီဖျိဘၣ်အီၤတဘျီဘျီလၢတၢ်မုာ်အလီၢ်, တဘျီဘျီလၢတၢ်ဆိးတၢ်ဆါ, တဘျီဘျီလၢတၢ်ဘၣ်ကွၢ်ဆၢၣ်မဲာ်လၢကျဲအဘိသနာ်က့ ပတတုၤဆူတၢ်ဟးဂီၤအပူၤဘၣ်အဃိဒီး, ပစံးဘျုးက့ၤကစၢ်သးဘိအဘျုးဖှိၣ်ဒိၣ်မး, ပစံးမီနမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤက့ၤနၤ ထီဘိလၢပတၢ်အိၣ်မူအပူၤန့ၣ်တက့ၢ်. ပၢ်သးဘိကစၢ်ယွၤ, ကတီၢ်နၣ်ရံၣ်ခဲအံၤန့ၣ် ယဟဲထီၣ်ဆူကစၢ်တၢ်လုၢ်လီၢ်စီဆှံအပူၤ, ယဒိးန့ၢ်စ့ၢ်ကီးတၢ်ခွဲးတၢ်ယာ်လၢယကဘၣ်သကွံာ်ကညးဒီးတၢ်ဆိကမိၣ်လီၤ. တၢ်ဆိကတၢၢ်န့ၣ် ကကွၢ်ကပာ်ကွံာ်နီၢ်ကစၢ်ဒၣ်ယဲ တၢ်ဂံၢ်စၢ်ဘါစၢ် ယတၢ်အၢတၢ်သီ, ယတၢ်ဒဲးဘးလၢယမၤကမၣ်နၤ, ဒီးပဝဲဒၣ်လၢ နဖိမုၣ်ဖိခွါလၢဟဲထီၣ်သ့ၣ်တဖၣ် ပတၢ်ဂံၢ်စၢ်ဘါစၢ်ကိးဂၤဒဲး, ကစၢ်သးဘိနကဝံသးစူၤကွၢ်ကပာ်ဝံၤခဲလၢာ်သးကညီၤ ဒီးတူၢ်လိာ်ဒိကနၣ်က့ၤတၢ်ထုကဖၣ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်သးဘိကစၢ်ယွၤ, ကတီၢ်နၣ်ရံၣ်ခဲအံၤန့ၣ် ကစၢ်ကလုၢ်ကထါ တၢ်သူၣ်ဝံၣ်သးဆၢ တၢ်ထုကဖၣ် လၢအကသီၣ်ထီၣ်တမံၤလၢ်လၢ်, ကမ့ၢ်ဒၣ်ဝဲတၢ်လုၢ်နၢမူစီဆှံ လၢအဘၣ်နသးဒီးတုၤထီၣ်ဘၣ်ဆူနအိၣ်ကသ့ဝဲအဂီၢ်, ပလိၣ်ကစၢ်သးဘိယွၤတၢ်မၤစၢၤလီၤ. ပၢ်သးဘိကစၢ်ယွၤ, ပကွၢ်ထီၣ်တၢ်သးကညီၤလၢနအိၣ်ကတီၢ်နၣ်ရံၣ်ခဲအံၤ, တၢ်လိၣ်ဒီးပှၤကအိၣ်ဝဲဒၣ်တဂၤတမံၤတဂၤတမံၤလီၤ. ကစၢ်သးဘိထံၣ်ဒီးသ့ၣ်ညါပတၢ်လိၣ်သ့ၣ်တဖၣ်ခဲလၢာ်လီၤ. အိၣ်တဒၢလၢနခီၣ်ထံးမဲာ်ညါတသ့ဘၣ်. ကစၢ်သးဘိကမၤလၢမၤပှဲၤက့ၤတၢ်လၢအလိၣ်ဒီးပတၢ်အိၣ်ဖှိၣ်တၢ်လီၢ်ဖဲအံၤ, ကစၢ်သးဘိကမၤလၢမၤပှဲၤက့ၤတၢ်လၢအလိၣ်ဒီးပဝဲဒၣ်တဂၤဘၣ်တဂၤဒ်တၢ်ဘၣ်နသးန့ၣ်တက့ၢ်. ပၢ်သးဘိကစၢ်ယွၤ, ပတၢ်ဂ့ၤဝါတီလိၤတအိၣ်ဒီးယၤတၢ်နီတမံၤဘၣ်, ယလၢပှဲၤထဲတၢ်အၢတၢ်ဒဲးဘးသ့ၣ်တဖၣ်လၢနခီၣ်ထံးမဲာ်ညါလီၤ. နကသးကညီၤယၤဝံသးစူၤယၤ, ပှၤကပာ်ဝံၤတၢ်အၢတၢ်သီတၢ်ဒဲးဘးလၢယမၤကမၣ်နၤသ့ၣ်တဖၣ်ခဲလၢာ်, သးကညီၤတူၢ်လိာ်ဒိကနၣ်ယတၢ်ထုကဖၣ်ဒ်တၢ်ဘၣ်နသးထဲလၢနဖိခွါယ့ၣ်ၡူးခရံာ်မ့ၢ် ပဃ့ဒီးပစံးဘျုးက့ၤနၤ ပၢ်သးဘိယွၤဧၢ. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဒိၣ်အစုပူၤန့ၣ်လီၤ. နံၤလၢအဂ့ၤကိးဂၤဒဲးလီၤ. ဒီးတနံၤအံၤပဆၢဂ့ၤဘၣ်စ့ၢ်ကီးပၢ်သ့ၣ်တဖၣ်ကိးဂၤဒဲး Happy Father's Day. တၢ်ဘျုးဒိၣ်မးလၢပအိၣ်ဒီးတၢ်အခွဲး, ပအိၣ်ဒီးတၢ်ဆၢကတီၢ်, ဒီးပစံးဘျုးကစၢ်ယွၤဒိၣ်မး လၢအဝဲဒၣ်ဟ့ၣ်ဒံးပှၤ တၢ်ဆၢကတီၢ် ဒီးဟ့ၣ်ဒံးပှၤတၢ်အခွဲးအယာ်လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ ဒီးမၤလၤကပီၤဘၣ်က့ၤ တနံၤအံၤပပၢ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤအံၤပစံးဘျုးယွၤ ဒီးပစံးဘျုးဘၣ်ပၢ်သ့ၣ်တဖၣ် လၢအိၣ်လၢသရိာ်စိမိပူၤ, ဒီးတကးဒံးဘၣ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢမၤဘူၣ်မၤတီၢ် လၢအဝဲသ့ၣ်အပၢ် တနီၤနီၤအိၣ်လၢထံဂၤကီၢ်ဂၤလီၤ. ကွၢ်လီၤဝဲဒၣ်ထံၣ်ဝဲဒၣ်အပၢ်ဘါယွၤလၢသရိာ်စိမိပူၤ, ဒီးအဝဲသ့ၣ်ဆှၢလီၤတၢ်မၤဘူၣ်မၤတီၢ်ဒ်အမ့ၢ်ပဒီဒိၣ် ဒီးတကးဒံးဘၣ် ပအိၣ်ဒီးပမး Dora King, ဒီးအနီၢ်ဒ်အံၤမ့ၢ်ဒၣ်တၢ်အိၣ်မူလၢယဘၣ်ကွၢ်ဆၢၣ်မဲာ်အဆိကတၢၢ်လီၤ. မ့မ့ၢ်ဖိမုၢ်နံၤ ပှၤစံၣ်ဂၤ သိုက်မြိုက်, မ့မ့ၢ်မိၢ်မုၢ်နံၤဘျီပအိၣ်ဆံးဒံး, ဘၣ်ဆၣ်မ့မ့ၢ်ပၢ်မုၢ်နံၤဘျီန့ၣ် တၢ်ဃ့ဆူၣ်ဃ့ထီ, အဃိန့ၣ် ပဝဲသ့ၣ်တဖၣ်ပဘိးဘၣ်သ့ၣ်ညါဒ်တဘျီန့ၣ် ပညါတဂၤအသးတမုာ်, တဲဝဲဒၣ်မ့မ့ၢ်ဒ်န့ၣ်ဒ်တနံၤအံၤကတဲာ်ကတီၤန့ၢ်ပၢ်သ့ၣ်တဖၣ် တၢ်ဟ့ၣ်ဂ့ၤဂ့ၤဖိ လၢတၢ်ကတဲာ်ကတီၤလၢတၢ်အီၣ်တၢ်အီအဃိန့ၣ် ပမၤ Dora King ဒီးဒူၣ်ဖိထၢဖိသ့ၣ်တဖၣ်စ့ၢ်ကီး ပသ့ၣ်စ့ၢ်ကီးလၢတၢ်မၤဘူၣ်မၤတီၢ်တကးဒံးဘၣ် ပအိၣ်ဒီးပဝဲၢ်ခွါ ပပုၢ်ဒ့ခွါသရၣ်စၣ်စံး ဒီးဒူၣ်ဖိထၢဖိလၢတၢ်သ့ၣ်နီၣ်ထီၣ်က့ၤပၢ်, ဒီးပအိၣ်ဒီးပုၢ်ဒ့မုၣ်ဝါစ့ထံ လၢတၢ်မၤဘူၣ်မၤတီၢ်သ့ၣ်တဖၣ်လၢတနံၤညါအံၤ ပၢ်သ့ၣ်တဖၣ်အဂီၢ်အဃိန့ၣ် ပစံးဘျုးဘၣ်အဝဲသ့ၣ် ကိးဒံနီၢ်ဂၤဒဲး ဒီးကမ့ၢ်ဘါထုကဖၣ် ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ အဝဲသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးတနံၤညါအံၤန့ၣ် ပစံးဘျုးကစၢ်ဒိၣ်မးလၢပအိၣ်ဒီးမိၢ် ပိာ်မုၣ်ကရၢသ့ၣ်တဖၣ်လၢတီခိၣ်ရိၣ်မဲပှၤ ဆှၢပှၤလၢကစၢ်အကလုၢ်ကထါ, မ်ကဝဲလၢဟဲဘါယွၤဒ် ကနၢ်ဟူဘၣ်ဝဲဒၣ် အဃိန့ၣ် တနံၤညါအံၤပတဲပမၤဝဲဒၣ် အဆိကတၢၢ်ပမၤ လၢအပျံၤစါ လၢတၢ်အုၣ်သးအဆဲးဒ်ပဝဲပာ်လၢထးအခိၣ်တဘူၣ်, အဂ့ၢ်ဒ်လဲၣ် ပပုၢ်ဒ့မုၣ်ဃံလၤဝဲဒၣ်အုၣ်သးပကနၣ်မုာ်မး ဒီးတဘျီလၢဟံၣ်တနီၤနီၤဒ်ကဘၣ်ကွၢ်ဆၢၣ်မဲာ်ဒ်န့ၣ်စါ, ဘၣ်ဆၣ်မုၢ်ဆါခီဒ်ပတဲပမၤလီၤအဆၢဘၣ် ပကမၤလၢအဆၢဘၣ် မ့ၢ်တဂ့ၤနာ်က့ တဲအီၤကတၢ်အဂ့ၤတစဲး, မၤကီလၢအဆိၣ်ပှဲၤဖိတၢ်ဖိ, မ့ၢ်တဂၤဂၤဒီး ပတၢ်န့ၣ် ပတၢ် ပထးထီၣ်ပခိၣ်တဘူၣ်တဖျ့ဒံး, ဒီးတနံၤညါအံၤ ပအိၣ်စ့ၢ်ကီးဒီး တၢ်ဘူၣ်တၢ်ဘါဝံၤန့ၣ် အိၣ်ဒီးခရံာ်တၢ်အိၣ်ဖှိၣ်မ့ၢ်ဂ့ၤ ပှၤလၢသးမၤဘူၣ်မၤတီၢ်တၢ်သ့ၣ်တဖၣ် တနံၤညါအံၤ ပှၤခဲလၢာ်အီၣ်သ့ လူမျိုးဘာသာမရွေး တၢ်ဘူၣ်တၢ်ဘါဝံၤန့ၣ် ပဟံးန့ၢ်အီၤ တၢ်ကတဲာ်ကတီၤလၢပၢ်သ့ၣ်တဖၣ် မုၢ်နံၤလီၤလီၤဆီဆီ သ့ဝဲဒၣ်ကိးဒံနီၢ်ဂၤဒဲးန့ၣ်လီၤ. အအံၤတခါဒုး မ့ၢ်ပတၢ်ကွဲးဝဲဒၣ်ပှၤကိးဂၤဒဲး ဒီးပထံၣ်ဘၣ်ဒၣ်တဘျီဘျီန့ၣ် ပဒီပုၢ်ဝဲၢ်တနီၤလၢတၢ်လဲၤတၢ်က့ၤအိၣ်, တနီၤနီၤဒုးန့ၣ် မၤချံယဲၢ်သးန့ၣ်က့ၤ ဒ်န့ၣ်ဒုးတဘၣ်မၤတဂ့ၤ. မ့ၢ်တခီပကဟံးန့ၢ်သကိးတနံၤညါအံၤပပၢ်သ့ၣ်တဖၣ် တၢ်ကတဲာ်ကတီၤလီၤဆီလၢပၢ်မုၢ်နံၤ ပအိၣ်ဒီး ခရံာ်တၢ်အိၣ်ဖှိၣ်ဒီးပှၤလၢမၤဘူၣ်မၤတီၢ်သ့ၣ်တဖၣ် အဝဲသ့ၣ်တဖၣ် အတၢ်ကတဲာ်ကတီၤအိၣ်ဝဲဒၣ်အဃိ ပကဟံးန့ၢ်သကိးကိးဂၤဒဲးစ့ၢ်ကီးန့ၣ်တက့ၢ်. ခဲကတနွံ ပဝဲသ့ၣ်တဖၣ်န့ၣ် ပအိၣ်စ့ၢ်ကီးဒီး သရၣ်သမါကရၢမုၢ်နံၤ, သရၣ်သမါကရၢမုၢ်နံၤ ပသးခုဒိၣ်မး လၢပဝဲသ့ၣ်တဖၣ် ပအိၣ်ကနၣ်ဟူဘၣ်ကစၢ်အကလုၢ်ကထါလီၤဆီသရၣ်သမူ, ခဲကဒီးနွံပှၤလၢကဟဲအိၣ်သကိးပှၤန့ၣ် မ့ၢ်ဝဲဒၣ် Doctor, Reverend Doctor Octavia A လၢအမ့ၢ်ဒၣ်ကီၢ်တကူၣ် Home Mission လံာ်စီဆှံကၠိခိၣ်, ဒီးယနာ်သပှၢ်ကတၢၢ်လၢအဖိလံၤအိၣ်ဖဲပီဒုပတကွဲးနီၤ. အဃိန့ၣ် ခဲကတနွံမ့ၢ်ဒၣ်သရၣ်သမါကရၢအမုၢ်နံၤ, ဒီးသရၣ် Octavia, သရၣ် Doctor Octavia ကဟဲအိၣ်သကိးပဝဲသ့ၣ်တဖၣ်အဃိန့ၣ် ပကွဲမုာ်စ့ၢ်ကီး ယပှၤမုၣ်ကီဒံနီၢ်ဂၤဒဲး လၢကဟဲဘူၣ်သကိးဘါသကိးယွၤ ဒီးနၢ်ဟူစ့ၢ်ကီးကစၢ်အကလုၢ်ကထါ, ဒီးဟဲဒီးရ့လိာ်မုာ်လိာ်သးကစၢ်ယွၤန့ၣ်မ့ၢ်ပတၢ်ဘိးဘၣ်သ့ၣ်ညါစ့ၢ်ကီးန့ၣ်လီၤ. ဘၣ်ဘၣ်ဆူးဘၣ်ဆါန့ၣ် ပတံၤသကိးကွဲးကလုာ်အမါသးဘိလၢမ့ၢ်ပဒီပုၢ်ဝဲၢ်မုၢ်ဆၢမူ, အဝဲဒၣ်ထီၣ်တဆါဟံၣ်အတံၤသကိးလီၤ. ဘၣ်ဆၣ်တုၤက့ၤထံၣ်လဲၤအိၣ်သကိးတတုၤဒံးဘၣ်, ထီၣ်တဆါဟံၣ်လၢသီသံၣ်ခိၣ် ခီဖျိအူယွၤငါဖၠါ, သ့ၣ်နီၣ်ဘါထုကဖၣ် ပစံးဘျုးကစၢ်ဒိၣ်မး ပဒ့ခွါသရၣ်ဟ့ၣ်သါအဖိခွါဒ်ကိးညါလီၤအဃိပသးခု, ဒီးပှၤဘၣ်ဆူးဘၣ်ဆါလၢအဂုၤအဂၤသ့ၣ်တဖၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်လီၤလီၤဆီဆီ ပသ့ၣ်နီၣ်ဘါထုကဖၣ်လၢပၢ်သ့ၣ်တဖၣ် လၢအဝဲသ့ၣ်တဖၣ်တနံၤအံၤအနံၤသးခုန့ၣ် ကမ့ၢ်ပၢ်သ့ၣ်တဖၣ်လၢအဖိသ့ၣ်တဖၣ်အဲၣ်အီၤ, ဒီးကကဲထီၣ်စ့ၢ်ကီး ဒိထီၣ်ထီလၢဖိသ့ၣ်တဖၣ်ပှၤကွၢ်ဒ်န့ၣ်တက့ၢ်. ဒီးအအံၤမ့ၢ်တၢ်ဘိးဘၣ်သ့ၣ်ညါလၢစံးဘျုးစံးဖှိၣ် ဒီးတၢ်ကွဲမုာ်စ့ၢ်ကီး, ဒီးတနံၤအံၤန့ၣ် ပဒီပုၢ်ဝဲၢ်တံၤသကိးသရၣ်သမါသ့ၣ်တဖၣ် လၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ်အဆိကတၢၢ် လၢတၢ်ဘူၣ်တၢ်ဘါတဘျီအံၤ ပဒီပုၢ်ဝဲၢ်တမှံၤတပလီၢ်သ့ၣ်တဖၣ်မ့ၢ်ဒီး ပကွဲမုာ်အဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢကဟဲဒီးဒုးသ့ၣ်ညါလိာ်သးပဝဲသ့ၣ်တဖၣ်, ပကွဲမုာ်ဘၣ်အဝဲသ့ၣ်ကိးဂၤဒဲး, မုၢ်ကပညါလၢဝဲဒၣ်အိၣ်ဒီးတၢ်ဘါ, အဝဲဒ်မ့ၢ်ပှၤလၢဟဲတဘျီဖိတဘျီအဝဲစ့ၢ်ကီး, မ့ၢ်ဆိအမံၤနီၢ်ကီၢ်ဒ်တမ့ၢ်သုကသ့ၣ်ညါဒံးဘၣ်, ဒီးအဝဲဒၣ်စ့ၢ်ကီးကဟဲလီၤစ့ၢ်ကီးလၢ ကဟဲထီၣ်စ့ၢ်ကီးတၢ်မဲာ်ညါ ဒီးမတၤအဂၤအိၣ်ဒ်လဲၣ် ပဒီပုၢ်ဝဲၢ်တမှံၤတပလီၢ် လၢဟဲရ့မုာ်လိာ်သးဒီးပှၤအဆိကတၢၢ်, လၢဟဲဘၣ်အတီၢ်မ့ၢ်ဂ့ၤ, လၢခီဖျိလၢတၢ်အိၣ်သးအမံၤမံၤအဃိဟဲတုၤမ့ၢ်ဂ့ၤ, ပအဲၣ်ဒိးစ့ၢ်ကီး ပတၢ်ဒုးသ့ၣ်ညါလီၤပသးခဲအံၤန့ၣ်မ့ၢ်ဝဲဒၣ် ဒ်သိးဆူညါပမၤသကိးတၢ်, ဒီးခီဖျိလၢပနှုတ်ဆက်လီၤဘၣ်ပသး ခီဖျိလၢပရ့လိာ်မုာ်လိာ်ဘၣ်ပသးအဃိ ပမ့ၢ်ထံၣ်လီၤပသးလီၢ်ခံဒီး ပတလဲၤကပာ်လီၤပသးဒီး ပသ့ၣ်ညါလီၤပသးမး အဃိန့ၣ် ပကွဲမုာ်ဘၣ် ပဒီပုၢ်ဝဲၢ်သ့ၣ်တဖၣ်မတၤအိၣ်လဲၣ်, လၢပကၠိကရၢၢ်ဒ်ဟဲတုၤတဖှဲးဒံးကွၢ်, အိၣ်ထဲဖိသၣ်ဖိလီၤ, အဝဲသ့ၣ်မ့ၢ်ယကတိၤမ့ၢ်နၢ်ပၢၢ် တနၢ်ပၢၢ်, ဟဲထီၣ်လၢတၢ်ဖီခိၣ်, မတၤဖိသၣ်ပကဘၣ်တူၢ်လိာ်နှုတ်ဆက်အဝဲသ့ၣ်ဒံး, လၢပကၠိကရၢၢ်ဟဲတုၤဒံးတဖှဲးဒံး ကဟဲထီၣ်, ပကိးအံၤတုၤသုတဘၣ်လၢၤကွၢ်, ယကွၢ်အိၣ်ထဲဝဲဒိၣ်တၢ်ဂ့ၤဘျီ ယကွၢ်သုဒုးဂ့ၤလီၤဆီလၢကွၢ်တဘၣ်လၢၤ, ကဲ, မးဟဲ အဝဲမ့ၢ်ညါစဲလတၢ်ဆူ, မ့ၢ်ညါစဲလတၢ်မိၢ်, ကဲ, မတၤဂၤအိၣ်ဒ်လဲၣ်, ကဲမၤဘီနမၤ, အဝဲဒ် တၢ်ဘျုးတၢ်ဖှိၣ်လီၤ ကစၢ်ယွၤဘျုးဖှိၣ် ယဆိကမိၣ်ပှၤ ဒုးသ့ၣ်ညါယၤဒုးကအိၣ်ဒီဒူၣ်လီၤ. ယဟဲဒုးသ့ၣ်ညါပှၤအိၣ်ဒၣ်ခီ ဒ်သိးပသရၣ်ဒိၣ်သ့ၣ်ညါဃဲဃဲဖးယံာ်ဖးယီၤလံ, ဒ်သိးပသရၣ်မုၢ်ဆၣ်လါမုၢ်နာ်က့သ့ၣ်ညါဖးယံာ်ဖးယီၤလံနီၤ. ယဲန့ၣ်ပှၤကိးယၤလၢစဲလဒၣ်မိၢ်, ယတၢ်အိၣ်ဖှိၣ်တခီန့ၣ် ယအိၣ်လၢကစၢၢ်ခိၣ်လီၤလၢကဲခိၣ်မုၢ်ဒၢ, ဘၣ်ဆၣ်ဒီးခီဖျိလၢထံကီၢ်တၢ်အိၣ်သးတဂၢၢ်တကျၢၤအဃိဒီး ယအိၣ်လၢယိၤကီၢ်တကပၤ, ယလဲၤအိၣ်လၢယိၤကီၢ်တကပၤဒီး ယဟဲလီၤဟးလၢညါကၢၢ် ယမံၤပှၢ်အိၣ်ဖဲခါ ယဟဲမၤမၤလီၤ. ယမံၤပှၢ်ဟီန့ၣ် ပှၤကိးလၢထီၣ်ဘးလါမိၢ် ဘျီဒီး အဝဲတအိၣ်လၢၤဘၣ်ဘျီဒီး ပဟဲတတုၤက့ၤဆိဘၣ်. မဟါကၢၢ်စးဟဲဘျီ ယကွဲယဖိပၢ် ယတဲအီၤ ပလဲၤဟးလၢဝ့ၢ်တီအူယၤ, အဝဲတဲယၤလၢယမိၢ်တအိၣ်ဘျီ ယလဲၤတမုာ်လၢၤ တဲဝဲ, ယမိၢ်အိၣ်ခါယလဲၤမုာ်, ယတဲအီၤ နမိၢ်အိၣ်ခါနတလဲၤတၢ်ဟီဒီး နမိၢ်တအိၣ်လၢယထံၣ်နလဲၤတၢ်ဟီ ခဲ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 အီၤ. ဘျီဆိကမိၣ်လၢယဟဲက့ၤ ယနၢ်ဟူပှၤတဲ ယမံၤပှၢ်ပိာ်ခွါတဂၤဟဲက့ၤလီၤ ယလဲၤကွၢ်အီၤတဘျီခံဘျီ ယတထံၣ်အီၤဘၣ်. မ့ၢ်ဟဲက့ၤတတုၤဘၣ်ဟီဧါဒီး ဟဲက့ၤယနၢ်ဟူလၢဆါကရၢၢ်လံ ဖိသၣ်ဟဲက့ၤဘျီ က့ၤကဒါဟီဧါဒုးတသ့ၣ်ညါဘၣ်နီၤ. အဝဲနာ်က့ဒီး သးပှၢ်ဒီးနးကလီ ဘၣ်ကွၢ်ဒီးလံာ်ဆံးဆံးဖိတဒူၣ်န့ၣ် ပကွၢ်ဒီးပသးကညီၤဒိၣ်မး, ဒီးပဆိကမိၣ်ဒီးမ့ၢ်လဲၤအိၣ်ဒီးပှၤလၢန့ၣ်ဒီး ပကွၢ်စၢၤကွၢ်အီၤတသ့ဖဲအသ့ ဘၣ်ဆၣ်နာ်က့ဒီး အဝဲတဲယိၤကီၢ်သးလၢအိၣ်တမုာ်ဘၣ်, ဒီးလဲၤအိၣ်တမုာ်ဒီးမၤတဘၣ်ဂီၢ်ဘၣ်နီၤ. တၢ်ဘျုးဖးဒိၣ်နီၤ, ကစၢ်ဆိၣ်ဂ့ၤသုကိးဂၤဒဲး မ့ၢ်တၢ်ဆၢဂ့ၤဘၣ်သုဖးဒိၣ်ဖးဒိၣ်လီၤ. ကဲ, မဟါကၢၢ်ပဒီပုၢ်ဝဲၢ်သ့ၣ်တဖၣ်လၢ ဟဲအိၣ်ဒီးပှၤသ့ၣ်တဖၣ် ပဝဲပတသ့ၣ်ညါဒံးဘၣ်, အဃိ အိၣ်ဒံးဧါ, ဟဲထီၣ်, သုမ့ၢ်သ့ၣ်ညါသုသးခွဲးတြူာ် အဝဲသ့ၣ်တဘျီတမ့ၢ်ကနၢ်ပၢၢ်အကျိာ်ဘၣ်, တနီၤကတိၤလီၤပယီၤကျိာ်လီၤအဃိသတးန့ၣ် ကဲ, ဟဲထီၣ်မးဖိခွါသ့ၣ်, ယဲနၤဒ်ယတိၢ်ဘၣ် ဟဲထီၣ်, မဟါကၢၢ်ပဒီပုၢ်ဝဲၢ်လၢဟဲအိၣ်လၢကၠိ ဟဲလၢလီၢ်ခံကတၢၢ်သ့ၣ်တဖၣ်, ပတဲလၢလီၢ်ခံကတၢၢ်လီၤ ကလၢထီၣ်ပှဲၤထီၣ်မစါ ဒီးပဒ့ခွါသ့လီၤအဲၣ် ပပုၢ်ဒ့ခွါမိဒံၣ်အဖါတံၢ်နာ်က့ထံၣ် အဝဲကၠိသရၣ်ဖးဒိၣ်ဟဲထီၣ်လၢတၢ်ဖီခိၣ် မိဒံၣ်အဖါတံၢ် ဒီးလၢကၠိကရၢၢ်ဖိတဂၤဟဲဟဲမး ပတဘၣ်တူၢ်လိာ်ဒံးသ့ဒံး မတၤဟးအိၣ်ဒ်လဲၣ် လၢပဒီပုၢ်ဝဲၢ်သ့ၣ် ဟဲဘူၣ်ဟဲဘါဖုယၤအဆိတၢ် ကဲ မၤဆိလၢပျၢၤ မၤဆိလၢညါ ကျွန်မ မပြောတတ်ဘူး ဆရာ။ မပြောတတ်ဘူးလား။ မပြောတတ် ပြောတတ် ပြော ကျွန်တော် တရံးတလ့ လုပ်ပေးမယ်။ ကျွန်မတော့ ဟိုး မုၢ်ကုန်းမှာ နေတာပါနော်။ မုၢ်ကုန်းမှာနေတယ်။ ပြီးတော့ ဟိုဥစ္စာ နိုင်ငံရေးအခြေအနေ မကောင်းတော့ အခြေအနေ မုၢ်ကုန်းမှာ အခြေအနေ မကောင်းတော့ ဒီမှာ ပြောင်းလာတယ်။ ပြီးတော့ ကလေးငယ်နဲ့ဆိုတော့လေ ကလေးငယ်နဲ့ဆိုတော့ တချို့နေ အသံတွေဘာတွေ ကြားလို့ရှိရင် ကလေး လန့်ဖျက်မှာ ကြောက်တာ တစ်မျိုးပေါ့နော်။ ပြီးတော့လည်း လော်ဘာတွေ ဘာတွေ ချစ်တာလည်း အဆင်မပြေဘူးလေ။ နေ့ခင်းလည်း သွားလာလည်းပဲ အဆင်မပြေဘူး။ ပြီးတော့ ကျွန်မသား တစ်ယောက်ပါတယ်။ ဟို ကောင်မ တူမလည်း နှစ်ယောက်ပါတယ်။ ဒါပေမဲ့ သူတို့ အလုပ်ရှာရင်းနဲ့ အလုပ်ရသွားပြီပေါ့ သူတို့ကျတော့။ အဲ့ဒါနဲ့ ကျွန်မရယ် ကျွန်မအမရယ် ကျွန်မမြေး ယမြေးနဲ့ နမူမူ နဘျၢထံဝံၤဧါ. ဘျၢထံဝံၤ. တၢ်အိၣ်ဖှိၣ်ဘျီ တၢ်အိၣ်ဖှိၣ်န့ၣ် အိၣ်စးလဲၣ် ကဲကိးကဲဘၣ်သ့န့ၣ် ကဲကိးကဘၣ်သ့ၣ်ထီၣ်ဝဲလၢ ညိမးသ့ၣ်နီၤ လဲၤ အိၣ်စး ဆရာရကံမး သရၣ်ရကံ သရၣ်မုၣ်နကံနၤလဲၣ် ဒ်တၢ်အံၤတၢ်ကမၣ်လီၤ တသ့ၣ်ညါဝံသး စူၤ မ့ၢ်ဧါ. ကဲတၢ်ဘျုးဒိၣ်မး ကဲတၢ်တဂၤ မ့ၢ်တၢ်ဘျုး ဂီၤလၢအဂ့ၤကိးဂၤဒဲး, ထံသူၣ်သးခုဒိၣ်မးလၢမုၢ်နီၢ်ဂီၤဒီးနံၤကတီၢ်နၣ်ရံၣ်ဝဲအံၤန့ၣ်လီၤ. အံၤတမ့ၢ်ပှၤအသီဘၣ်မ့ၢ်နီၤ, ယဟဲဘါယွၤအံၤတဘျီမုၢ်ခံဘျီလံမ့ၢ်နီၤ, လၢညါတဘျီဒုး ယဟဲဘါယွၤန့ၣ် ပတဒုးသ့ၣ်ညါလိာ်ပသးဘၣ်မ့ၢ်နီၤ, သနာ်က့ ပသးခုဘၣ်သရၣ်ဖးဒိၣ်မ့ၢ်နီၤ, သရၣ်ဖးဒိၣ်ဒိၣ်လၢအဝဲကွဲမုာ်ပှၤလၢပဘၣ်ဟဲဒုးနဲၣ်ပမံၤမ့ၢ်နီၤ, ယၤအံၤမံၤန့ၣ် ဘၣ်တၢ်ကိးယၤလၢစီၤထွဲဘီမ့ၢ်နီၤ, ကညီဖိလီၤမ့ၢ်နီၤ, စီၤပၤအဃိန့ၣ် ကညီဖိမ့ၢ်နီၤ, ဒီးယသဝီန့ၣ်ကဲဝဲဒၣ်လၢမၤန့ၢ်ကီၢ်ဒၢ ယသဝီန့ၣ်မၤန့ၢ်ကီၢ်ဒၢ, ယတၢ်အိၣ်ဖှိၣ်န့ၣ်မ့ၢ်ဝဲဒၣ်သ့စံၣ်ဒၢ, အဝဲမၤန့ၢ်ကီၢ်ဒၢန့ၣ် တၢ်ကိးလၢပယီၤကျိာ်န့ၣ် အီၣ်မံၤယွၤနီၤ, မ့မ့ၢ်လၢသ့စံၣ်ဒၢန့ၣ် ကဲဒၣ် ရှးစ့ပိၢ် မ့ၢ်နီၤ, တၢ်ဘျုးနီၤ, ယွၤဆိၣ်ဂ့ၤသုကိးဂၤဒဲးနီၤ. အဝဲသရၣ်ဖးဒိၣ်လၢထူၣ်လုၢ်ဝါန့ၣ်လီၤ. အဝဲဒ်မ့ၢ်ပှၤတဂၤလၢ အိၣ်လၢတၢ်လၢအါမးစ့ၢ်ကီးန့ၣ်လီၤ. ပသ့ၣ်ညါမိတံၢ်ဖါတံၢ် ယဲသ့ၣ်ညါလၢမိတံၢ်ဖါတံၢ်နီၤ. ကဲ ပဖိပလံၤဖိတဖၣ်အိၣ်ဒံးမး ပသးတူၢ်လိာ်အကစၢ်နၢ်တပၢၢ်ဘျီတဲထီၣ်, ဒ်လဲၣ်ဒ်လဲၣ် အိၣ်ဒံးဧါ ပှၤဂၤအိၣ်ဒံးဧါ ပှၤဂၤအိၣ်ဒံးဧါ, ပှၤလၢဟဲဘူၣ်ဟဲဘါ မပြောတတ်လည်း လာခဲ့, ပြောတတ်အောင် သင်ပေးမယ်. အဂၤနလံၤဖိ, မ့ၢ် ဟဲထီၣ်လၢဖိသၣ်လၢဟဲပိာ်နခံကျါမး ဟဲထီၣ်မး, ဟဲထီၣ်လံ, ပှၤတထံၣ်ဘူးသုဘၣ် ခဲဝဲကဆိဝဲကမၣ်သု, ဟဲထီၣ် အပတဲလၢကသး, မတဲယဲ, မတဲယဲလဲၤမကီၢ်ဒီး, ကဲ, မ့ၢ်တအိၣ်လၢၤဘၣ်ဒီး တနံၤညါအံၤပဝဲသ့ၣ်တဖၣ် ပကဂဲၤဆၢထၢၣ်ခဲလၢာ်ခဲဆ့ ဒီးပကသးဝံၣ်တူၢ်လိာ်အဝဲသ့ၣ်တဖၣ် ဘၣ်မနုၤလဲၣ် နဟဲဘါယွၤလၢပှၤကညီအိၣ်န့ၣ် နအါငဲၤ, အဃိသတး ယအဲၣ်နၤလၢစးခရံာ်တၢ်အဲၣ် ဒီးပဝဲသ့ၣ်တဖၣ် ပကသးဝံၣ်ဆၢဂ့ၤဆၢဝါဒီးတူၢ်လိာ်သကိးလၢ ခရံာ်တၢ်အိၣ်ဖှိၣ်ခၢၣ်စး ဒီးယကတူၢ်လိာ်ဟံးစုကွၢ်မဲာ်အဝဲသ့ၣ်တဖၣ်န့ၣ်လီၤ. ကဲ ပကဝံသးစူၤဂဲၤဆၢထၢၣ်ဒီး သုမ့ၢ်ဒ့ ဆှၢဝဲခးချ့ချ့စဲး ယအဲၣ်နၤလၢစးခရံာ်တၢ်အဲၣ်လီၤ. ယအဲၣ်နၤလၢစးခရံာ်အတၢ်အဲၣ်, ယအဲၣ်နၤလၢစးခရံာ်အတၢ်အဲၣ်, ယထံၣ်လၢနပူၤ ယွၤလၢကပီၤအိၣ်သး, ယအဲၣ်နၤလၢစးခရံာ်အတၢ်အဲၣ်, သီလီၤ ယအဲၣ်နၤလၢစးခရံာ်တၢ်အဲၣ်. ကိးဂၤဒဲးလီၤ. ပစံးထီၣ်က့ၤသ့လံ ဒီးပဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး ပက့ၤစံးလီၤသ့လံ. ပၢ်သ့ၣ်တဖၣ်အဂီၢ်တၢ်လီၢ်လၢမဲာ်ညါအိၣ်တ့ၢ်ဒံးတခိၣ်ဒံး, တၢ်လီၢ်လၢမဲာ်ညါအိၣ်တ့ၢ်တခိၣ်ဒံး, တနံၤအံၤပသးခု, ဒီးပစံးဘျုးဘၣ် ပပၢ်သ့ၣ်တဖၣ်လၢပာ်သူၣ်ပာ်သး, ဒီးအဝဲသ့ၣ်ဟဲဝဲဒၣ် လၢတၢ်ရ့လိာ်မုာ်လိာ်, ဒီးပသးခုဒိၣ်မး လၢအဝဲသ့ၣ်တဖၣ် ဟဲမၤပှဲၤလီၤဆ့ၣ်နီၤလၢဘၣ်တၢ်ပာ်ပနီၣ်ဃာ် လံာ်တၢ်လံတဖၣ်အိၣ်ဒံး, လံာ်တၢ်လံတဖၣ်အိၣ်ဒံး, ဆ့ၣ်နီၤလံတဖၣ်သ့လီၤ. တၢ်ဘျုးဒိၣ်မးလီၤ. ပအးလီၤက့ၤတၢ်ဆၢကတီၢ်လၢပှၤပာ်လီၤဆ့ၣ်နီၤ ဒီးပှၤဘၣ်မူဘၣ်ဒါသ့ၣ်တဖၣ်အစုပူၤ လၢကတီခိၣ်ရိၣ်မဲပှၤလၢတၢ်ဘူၣ်တၢ်ဘါအံၤန့ၣ်လီၤ. တၢ်ဘျုးဒိၣ်မးလီၤ. အခဲအံၤ ပကလဲၤလၢဖိသၣ်အသနၢၣ်န့ၣ်လီၤ. ပှၤလၢကတဲန့ၢ်ပှၤတၢ်တဲ မ့ၢ်ဝဲဒၣ် ပဖိမုၣ်နီၢ်ဆၢသးမူထူ, ဒီးပှၤလၢကရူၢ်လံာ်စီဆှံန့ၣ် မ့ၢ်ဝဲဒၣ်ပဖိခွါစီၤခါခါ, စီၤလၢၢ်ကျၢၤမူ, စီၤခုၣ်န့ၢ်ထံ, စီၤန့ၢ်ဘျုးမူ, စီၤအလဲစါဒါသ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်တဖၣ်ရူၢ်လံာ်စီဆှံဒီးတဲတၢ်တဲမ့ၢ်ဝံၤန့ၣ် သရၣ်မုၣ်ဒီးကၠိဖိကိးဂၤဒဲးကပာ်ဖှိၣ်, ဒီးသးဝံၣ်တၢ်မ့ၢ်ဝံၤ ဒီးပသရၣ်မုၣ်ဖီကဘိၣ်ကဆၢဂ့ၤဆၢဝါစ့ၢ်ကီးလၢတၢ်ထုကဖၣ်န့ၣ်လီၤ. ယိယိၤကတဲတၢ်တဲခိၣ်တီမ့ၢ်ဝဲဒၣ် ပၢ်တၢ်အဲၣ်တၢ်စံးဝဲဒၣ်တဘျီ, ပၢ်အိၣ်ဝဲတဂၤ အိၣ်စ့ၢ်ကီးဒီးဖိခွါခံဂၤန့ၣ်လီၤ. ဘၣ်တနံၤ ဖိသဒါတဂၤ တဲအပၢ်, ပၢ်ဧၢ, နဆူလီၢ်ခီၣ်ခိၣ်လၢနကဟ့ၣ်ယၤ, ယၤကလၢယအိၣ်ဒီးနၤတမုာ်ဘၣ်, ယကဟးလီၤ. ဖဲန့ၣ်အပၢ်ဃ့ဝံသးစူၤအီၤဘၣ်ဆၣ် ဖိသဒါတအဲၣ်ဝဲဘၣ်. ခီဖျိအဝဲတအဲၣ်အဃိ အပၢ်ဘၣ်ဟ့ၣ်အီၤ တၢ်ဆူလီၢ်ခီၣ်ခိၣ်လၢအကဘၣ်ထွဲဒီးအီၤန့ၣ်လီၤ. ဖိသဒါဟးထီၣ်ဒီးဟးမုာ်ဟးပျီၤဒီးအသကိးတဖၣ်န့ၣ်လီၤ. ဖိသဒါတၢ်ထူးတၢ်တီၤလၢာ်အဃိ ဖိသဒါသကိးတကနၣ်လၢၤဘၣ်. အနီၢ်ကစၢ်ဘၣ်ဟးဒိးလဲအသးလၢပှၤဟံၣ်န့ၣ်လီၤ. လၢခံအဝဲဆိကမိၣ်ထီၣ်ဝဲ, ယကက့ၤဆူလၢယပၢ်အအိၣ်န့ၣ်လီၤ. အဝဲက့ၤဒီးအပၢ်ထံၣ်အီၤတဘျီဃီ, အပၢ်သးခုဝဲဒိၣ်မးန့ၣ်လီၤ. လံာ်စီဆှံတတီၢ်ဖျါဝဲ ဒ်ပၢ်သးအိၣ်အဖိအလံာ်အသိးန့ၣ်, ယွၤသးအိၣ်ပှၤလၢအပျံၤအီၤန့ၣ်လီၤ. တၢ်ဘျုး ရှဲဖိဒံဖိသၣ်လၢအကျဲပူၤန့ၣ်တက့ၢ်. ဒီးဒုးအသးပှၢ်တီၤတဟးဖးတီအီၤဘၣ်. ကတိၤဒိ အဆၢဒိၣ် 22 အဆၢဖိ 6. ဖံလံးပံး အဆၢဒိၣ် 4 အဆၢဖိ 4, 32 အဆၢဖိ 10 ဒီး 32 တက့ၢ်. ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ဒီးလၢနီၢ်ခိဒီးလၢတၢ်ပာ်ယွၤအသး ဒီးပာ်ညီသးလီၤ. ထါစံးထီၣ်ပတြၢၤ 2 အဆၢဖိ 2. ပှၤဂၤသူသးတဖျၢၣ်ဃီလၢယွၤတၢ်ဆှၢဃာ်အပူၤတက့ၢ်. အ့းဖ့းစူး အဆၢဒိၣ် 4 အဆၢဖိ 3. သူၣ်ဘိသူၣ်သးဆူယွၤတက့ၢ်, ဒီးကသူၣ်ဘိအသးဆူသုအိၣ်လီၤ. ယၤကိာ် အဆၢဒိၣ် 4 အဆၢဖိ 8. ဃ့ဘါထုကဖၣ်. ယွၤပကစၢ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ပမ့ၢ်ကွၢ်က့ၤလၢဟီၣ်ခိၣ်တဘ့ၣ်ညါအံၤအမ့ၢ်ဖံးခိၣ်, ဒ်သိးကဃံကလၤဝဲအဂီၢ် နတ့လီၤတၢ်အါမးအကျါ, နတ့လီၤဃုာ်စ့ၢ်ကီးဒီးဖိသၣ်သ့ၣ်တဖၣ် လၢကကဲထီၣ်ဝဲဒၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပဝဲပှၤကူပှၤကညီသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ယွၤဧၢ, ကတီၢ်ဒီးနၣ်ရံၣ်ခဲအံၤ ပသးအိၣ်ဃ့သံကွံာ်ကညးနၤတၢ် လၢဖိဒံဖိသၣ်သ့ၣ်တဖၣ်အဂီၢ်, ပမ့ၢ်ဘၣ်ကွၢ်က့ၤလၢဟီၣ်ခိၣ်တဘ့ၣ်ညါအံၤအမ့ၢ်ဖံးခိၣ်ဒုဒီး ဖိဒံဖိသၣ်သ့ၣ်တဖၣ်အိၣ်ဝဲဒၣ်အါမး, ဆိၣ်ဂ့ၤအီၤကိးဒ်နီၢ်ဂၤဒဲး, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဒိၣ်ကတၢၢ်မုၢ်တနံၤညါအံၤဒၣ်လဲာ်လၢပမဲာ်ညါအိၣ်စ့ၢ်ကီးဒီးဖိဒံဖိသၣ်သ့ၣ်တဖၣ် လၢမၤလၤကပီၤတ့ၢ်လံနၤ ဒ်တၢ်သ့တၢ်လၢ်လၢအိၣ်ဒီးအီၤအဃိသတးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ဖိဒံဖိသၣ်သ့ၣ်တဖၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢအဘၣ်ထွဲဒီးအီၤလၢအမ့ၢ်မိၢ်ပၢ်, ခိၣ်နၢ်သရၣ်သမါသ့ၣ်တဖၣ်စ့ၢ်ကီး, လၢအတၢ်ဟံးစုနဲၣ်ကျဲဒုးဒိၣ်ထီၣ်အီၤအပူၤစ့ၢ်ကီး, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢခီဖျိသးလၢနၤ, သုတမၤကမၣ်ဘၣ်နစုတၢ်ဘၣ်တ့သ့ၣ်တဖၣ်အံၤတဂ့ၤအဂီၢ်န့ၣ် မၤစၢၤဘၣ်တက့ၢ်. ဒ်န့ၣ်အသိးပၢ်ယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံးဖိဒံဖိသၣ် လၢကဘၣ်အိၣ်ဒံးလၢတၢ်ဃ့ၢ်မှံဟးဖျိး ကဘၣ်အိၣ်လၢကုခိၣ်ပှၢ်လၢ်ကျါ အိၣ်ဒံးဝဲဒၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤဒီသဒၢဘၣ်အီၤန့ၣ်တက့ၢ်. အဒိၣ်ကတၢၢ်ခဲကနံၣ်အံၤဒ်အမ့ၢ်တၢ်ဖံးလိမၤဒိးအဆၢကတီၢ်အသိး, အဝဲသ့ၣ်တဖၣ်လၢတၢ်ဖံးလိမၤဒိးအပူၤ ကမၤလိမၤန့ၢ်ဘၣ်တၢ်အဂ့ၤဒီးအဂ့ၤကတၢၢ်, ကပူၤဖျဲးစ့ၢ်ကီးဒီးတၢ်တြီမၤတံာ်တာ် ဒီးဒ်န့ၣ်အသိး ကစၢ်သးဘိယွၤကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှၤကသ့ဝဲအဂီၢ်န့ၣ် မၤစၢၤဘၣ်တက့ၢ်. ဆိၣ်ဂ့ၤက့ၤဖိဒံဖိသၣ်ဒီးဆိၣ်ဂ့ၤက့ၤပဝဲကိးဒ်နီၢ်ဂၤဒဲးတက့ၢ်. လၢခရံာ်မံၤပဃ့နၤလီၤပၢ်အိၣ်လၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပှၤကဖးခီဆၢန့ၢ်ပှၤလံာ်စီဆှံလၢပပုၢ်ဒ့မုၣ်နီၢ်ရ့လ့ၣ်ဖီန့ၣ်လီၤ. ပကဖးခီဆၢသကိးလံာ်စီဆှံလၢလံာ်သးဝံၣ်လီၢ်ခံ နီၣ်ဂံၢ် 27, နီၣ်ဂံၢ် 27, ပာ်သ့ၣ်လၢပျၢၤအမုၢ်နံၤ, ပာ်သ့ၣ်လၢပျၢၤအမုၢ်နံၤ. ပကဖးဆိလၢလံာ်စီဆှံအလီၢ်လံၤ. ယွၤဧၢ, ပနၢ်ဟူလံလၢပနာ်, ပပၢ်တဖၣ်စံၣ်တဲၤတဲလီၤပှၤ, လၢတၢ်မၤလၢနမၤလၢအဝဲသ့ၣ်အမုၢ်နံၤတဖၣ်န့ၣ်လၢပျၢၤလီၤ. ဒီးနက့ၤကဒါက့ၤဆူယွၤနကစၢ်, ဒီးနဒိကနၣ်အကလုၢ်, ဒ်ကယဲၢ်တၢ်လၢယမၤလိာ်နၤလၢမုၢ်မဆါတနံၤအံၤအသိးန့ၣ်, နဲဒၣ်ဒီးနဖိနလံၤလၢနသူၣ်ကံၢ်သးလဲဒီးနသးဒီဖျၢၣ်ညါ. အဂ့ၢ်ဒ်အံၤ, ယမၤလိာ်နၤလၢမုၢ်မဆါတနံၤအံၤ, လၢနကအဲၣ်ယွၤနကစၢ်, လၢနဘၣ်ပိာ်အကျဲဒီးတိၢ်န့ၢ်အတၢ်မၤလိာ်, ဒီးအတၢ်သိၣ်တၢ်သီ, ဒီးအတၢ်စံၣ်ညီၣ်. အဂ့ၢ်ဒ်အံၤ, တၢ်မၤလိာ်အံၤလၢယမၤလိာ်နၤလၢမုၢ်မဆါတနံၤအံၤ, တအိၣ်သဒၢဘၣ်ဒီးနၤဘၣ်, ဒီးတအိၣ်လၢအယံၤဘၣ်. တၢ်အိၣ်ခူသူၣ်တဖၣ်န့ၣ် အိၣ်ဒီးယွၤပကစၢ်လီၤ. လံာ်စီဆှံအသီ, ဒ်ယွၤအဘျုးအဖှိၣ်လၢအဟ့ၣ်ယၤအသိးန့ၣ်, ဒ်ပှၤမၤဟံၣ်တဖၣ်အခိၣ်လၢအကူၣ်တၢ်သ့တဂၤအသိးန့ၣ်, ယပာ်လီၤလံဟံၣ်အခီၣ်ထံးလံ, ဒီးပှၤဂၤသူၣ်ထီၣ်တၢ်လၢအဖီခိၣ်လီၤ. အဂ့ၢ်ဒ်အံၤ, လၢတၢ်အခီၣ်ထံးလၢအပာ်လီၤအသးဝံၤလံ, လၢအမ့ၢ်ယ့ၣ်ၡူးခရံာ်န့ၣ်အမဲာ်ညါ, ဒီးပာ်အခီၣ်ထံးလၢအဂုၤအဂၤတသ့ဘၣ်နီတဂၤဘၣ်. ယွၤအတၢ်လုၢ်ဟံၣ်, ဒီးယွၤအသးအိၣ်ဝဲဆိးဝဲလၢသုပူၤန့ၣ် မ့ၢ်သုတသ့ၣ်ညါဘၣ်ဧါ. ပှၤတဂၤဂၤလၢသုကျါမ့ၢ်ဆိကမိၣ်လၢအမ့ၢ်ပှၤကူၣ်တၢ်သ့လၢအအံးတဃၣ်ဒီး, ပဖးသကိး, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, ပဃ့ကညးသုလၢယွၤအတၢ်သးကညီၤတဖၣ်အဃိ, ဒ်သိးသုကပာ်သုနီၢ်ခိလၢတၢ်လုၢ်မူစီဆှံ, တၢ်ဘၣ်ယွၤအသးလၢအမ့ၢ်သုတၢ်မၤအဂ့ၤအဘၣ်လီၤ. ဒီးသုတအိၣ်ဒီးပှၤအံးတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးသီ, ဒ်သိးသုကမၤကွၢ်ယွၤအတၢ်ဘၣ်အသးလၢအမ့ၢ်တၢ်ဂ့ၤ, ဒီးတၢ်လၢပအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်တၢ်ဒ်လဲၣ်ဒ်လဲၣ်န့ၣ်တက့ၢ်. တၢ်ဘျုး. အခဲအံၤ ပကနၢ်ဟူဘၣ်စ့ၢ်ကီးတၢ်သးဝံၣ်လၢပၢ်သ့ၣ်တဖၣ်အခါအိၣ်ဃုာ်စ့ၢ်ကီးဒီးတၢ်အိၣ်ထၢဖှိၣ်, ဒီးပၢ်တၢ်သးဝံၣ်မ့ၢ်ဝံၤန့ၣ် ခွါယဲၢ် ပတၢ်အိၣ်ဖှိၣ်ခွါယဲၢ်စ့ၢ်ကီးကပိာ်ထီၣ်အခံလၢတၢ်သူၣ်ဝံၣ်သးဆၢန့ၣ်လီၤ. အဆိန့ၣ် ပှၤကလုၢ်ထီၣ်ဆိန့ၢ်ပှၤတၢ်မၤဘူၣ်လၢပသရၣ်မုၣ်အ့သံရံကၠီၣ်န့ၣ်လီၤ. ပလုၢ်ထီၣ်တၢ်မၤဘူၣ်. ပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, ပသးခုဒီးစံးဘျုးဘၣ်နၤဒိၣ်နီၢ်မး လၢနအဲၣ်ပှၤ နဆိၣ်ဂ့ၤပှၤလၢ ပတၢ်အိၣ်မူအပူၤ နလုၢ်အီၣ်လုၢ်အီပှၤ နဒုးကူဒုးသိးပှၤ, ဒီးတကးဒံးဘၣ် ပတၢ်အိၣ်မူအပူၤ ပကသူဆၢအီၤ လၢပတၢ်အိၣ်မူအပူၤ, ဒီးနဟ့ၣ်ပှၤတၢ်အါမံၤအကျါ နဟ့ၣ်စ့ၢ်ကီးပှၤကျိၣ်ဖိစ့ဖိသ့ၣ်တဖၣ်လီၤ. ဒီး နကဆိၣ်ဂ့ၤဘၣ်ကျိၣ်ဖိစ့ဖိသ့ၣ်တဖၣ်အံၤ, ဒီးပဝဲလၢပမ့ၢ်နဖိနလံၤသ့ၣ်တဖၣ် ပတဟဲထဲဆူယၤခီဘၣ်, ပဟဲစိာ်စ့ၢ်ကီး ဒီးတိၢ်မၤဘူၣ်ဖိသ့ၣ်တဖၣ်လီၤ. ဆိၣ်ဂ့ၤဘၣ်တိၢ်မၤဘူၣ်ဖိသ့ၣ်တဖၣ်အံၤ, နကသူဘၣ်စ့ၢ်ကီးအီၤလၢနဘီမုၢ်တၢ်သးခုကစီၣ်တၢ်ဖံးတၢ်မၤ, ဒီးဆိၣ်ဂ့ၤဘၣ် ပှၤလၢအဟ့ၣ်တၢ်ကိးဂၤဒဲး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါလၢနၤဒ်န့ၣ်အသိး, ပှၤလၢအဟ့ၣ်မၤဘူၣ်မၤတီၢ်တၢ်သ့ၣ်တဖၣ် နကဆိၣ်ဂ့ၤဘၣ်အီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤတၢ်မၤဘူၣ် ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. လၢနဖိခွါသးဘိယ့ၣ်ၡူးခရံာ်အမံၤ ပဃ့နၤဒီးပစံးဘျုးက့ၤနၤဒီးပလုၢ်ထီၣ်တၢ်မၤဘူၣ်ဆူနအိၣ်လီၤ ပၢ်သးဘိယွၤဧၢ, အၤမ့ၣ်. တၢ်ဘျုးတၢ်ဖှိၣ်ကစၢ်ယွၤ, တူၢ်လိာ်ပတၢ်မၤဘူၣ်တဖၣ်, နီၢ်ခိနီၢ်သး ပဟ့ၣ်လီၤနၤ, ပၢ်စီဆှံအီၣ်နဂီၢ်ခဲလၢာ်, ကစၢ်ဘီမုၢ်ကဒိၣ်ထီၣ်ဂီၤ, ဆိၣ်ဂ့ၤဒီးသုလၢအီၤတက့ၢ်. အၤမ့ၣ်. ပဝဲပၢ်သ့ၣ်တဖၣ်လၢအဆၢထၢၣ်ဆ့ၣ်နီၤညီ, ပဝဲမုၢ်ဘၣ်လၢတၢ်ဖီခိၣ်, ပကဟဲသးအံၤသကိးတၢ်မၤလၤကပီၤကစၢ်ယွၤ, တၢ်သးအံၤတအံၤန့ၣ် ပသရၣ်ရွှ့ၣ်အိ, ကွဲးန့ၢ်ပဝဲပၢ်သ့ၣ်တဖၣ်လီၤလီၤဆီဆီ လၢပကဟဲသးအံၤစံးထီၣ်ပတြၢၤကစၢ်ယွၤလီၤ. ဒိၣ်မးလီၤ. အခဲအံၤန့ၣ် ပှၤလၢကဖးထီၣ်န့ၢ်ပှၤလံာ်စီဆှံ ဒီးကိးထီၣ်န့ၢ်ပှၤထါသးဝံၣ်လၢပသရၣ်မုၣ်ခရံာ်စံဖီန့ၣ်လီၤ. ယကဖးဖျါထီၣ်လံာ်စီဆှံတဆၢ ဒ်သရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိး, ကတိၤဒိအဆၢဒိၣ် 20 အဆၢဖိ 7, ကတိၤဒိအဆၢဒိၣ် 20 အဆၢဖိ 7, ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢအလီၢ်ခံန့ၣ်လီၤ. ယကဖးအသီတဘျီ, ကတိၤဒိအဆၢဒိၣ် 20 အဆၢဖိ 7, ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢအလီၢ်ခံန့ၣ်လီၤ. ခဲအံၤ ပကသးဝံၣ်သကိး ကမျၢၢ်ထါသးဝံၣ်အသီ 44, ကမျၢၢ်ထါသးဝံၣ်အသီ 44, ယွၤအတၢ်အဲၣ်. ပၢ်သးဘိဧၢ, နအဲၣ်ယၤဒိၣ်, နတၢ်အဲၣ်မ့ၢ်အထူအယိာ်, တဆံးလီၤစှၤလီၤနီတဘျီ, အိၣ်လၢအိၣ်ပှဲၤတဘိယူၢ်ဃီ, အိၣ်လၢအိၣ်ပှဲၤတဘိယူၢ်ဃီ, အိၣ်ဝဲဒၣ်ယဲၢ်ဆၢ, ပမ့ၢ်ထံၣ်ဒီး ပကဂဲၤဆၢထၢၣ်သးဝံၣ်သကိးကိးနံၤကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်သးမံထူအစုပူၤ လၢကဟ့ၣ်ဂံၢ်ဟ့ၣ်ဘါက့ၤပၢ်သ့ၣ်တဖၣ်မ့ၢ်ဂ့ၤ, ဒီးပဝဲကိးဒံနီၢ်ဂၤဒဲးမ့ၢ်ဂ့ၤန့ၣ်လီၤ. နံၤလၢအဂ့ၤကိးဂၤဒဲး, တနံၤအံၤမ့ၢ်ဝဲဒၣ် မုၢ်နံၤလီၤဆီတနံၤ, ဒီးမုၢ်နံၤဖးဒိၣ်တနံၤလၢအမ့ၢ်ဝဲဒၣ် ပၢ်အမုၢ်နံၤအသိးန့ၣ်ဒီး တၢ်အဆိကတၢၢ်ဒုး ယသးအိၣ်ဆၢဂ့ၤဆၢဝါက့ၤ ပၢ်သ့ၣ်တဖၣ်လၢအိၣ်လၢပမဲာ်ညါကိးဒံနီၢ်ဂၤဒဲးမ့ၢ်ဂ့ၤ, ပၢ်သ့ၣ်တဖၣ်လၢ ဘူၣ်ထီၣ်ဘါထီၣ်ယွၤလၢခီဖျိ live stream သ့ၣ်တဖၣ်အပူၤကိးဒံနီၢ်ဂၤဒဲးမ့ၢ်ဂ့ၤ, ပၢ်သ့ၣ်တဖၣ်လၢအိၣ်မူဒံးလၢဟီၣ်ခိၣ်တဘ့ၣ်အံၤကိးဒံနီၢ်ဂၤဒဲး, အဆိကတၢၢ်န့ၣ် ယသးအိၣ်ဆၢဂ့ၤဆၢဝါသုလၢ Happy Father's Day to you all န့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤသုဒီးကွၢ်က့ၤသုထူးထူးတီၤတီၤ, ဒီးမ်ယွၤလၢအမူဝဲတဂၤ ကဟ့ၣ်လီၤသုလၢတၢ်ဃူတၢ်ဖိး, မ်ယွၤလၢအမူဝဲတဂၤ ကဟ့ၣ်သုလၢနီၢ်ခိနီၢ်သးတၢ်ဂံၢ်တၢ်ဘါ, သုကအိၣ်ဆူၣ်အိၣ်ချ့မၤန့ၢ်အကဲပူၤဒုၣ်ပူၤဒါ, အိၣ်မုာ်ဆိးပၢၤအိၣ်လၢအိၣ်ပှဲၤလၢယၤအပူၤတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါအဆိကတၢၢ်န့ၣ်လီၤ. တၢ်အဆိကတၢၢ်န့ၣ် ယသးအိၣ်စံးဘျုးက့ၤ ကစၢ်ယွၤအဘျုးဖးဒိၣ်နီၢ်မးလီၤ. အနီၢ်နီၢ်ဒုး တၢ်အိၣ်ဖှိၣ်သရၣ်အနီၢ်ကစၢ်ဒၣ်ဝဲန့ၣ် တဲယၤတမှံၤသရၣ် မ့ၢ်တဟဲဒုး တဂၤဂၤမ့ၢ်တဟဲဒုး ကဘၣ်တၢ်နၤလီၤ. ဘၣ်ဆၣ် ကိးနံၤဒဲးန့ၣ် ယသံကွၢ်အီၤ နထံၣ်တမှံၤသရၣ်အံၤဧါ, နမၢတဂၤဂၤအံၤဧါဆိ သးတမၢဒံးဘၣ်, သးတထံၣ်ဒံးဘၣ်. အန့ၣ်အဃိသတးန့ၣ် လၢခံကတၢၢ်မဟါကတနံၤ ယသံကွၢ်အီၤလီၢ်ခံကတၢၢ် နထံၣ်ဧါ, တမှံၤသရၣ်တဂၤဂၤ ကဟဲဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါအဂီၢ်န့ၣ် နထံၣ်ဧါ. ယတဲဝဲသးတထံၣ်ဘၣ်. အဃိန့ၣ်ဒီး လီၢ်ခံကတၢၢ်ဒုးကဘၣ်က့ၤလၢနၤလီၤ. အဃိန့ၣ်ဒီး ယဒိးန့ၢ်မး လၢတၢ်ဆၢကတီၢ် တၢ်ခွဲးတၢ်ယာ် လီၤလီၤဆီဆီ လၢတၢ်တပာ်သူၣ်ပာ်သးအပူၤ, ယဒိးန့ၢ်ဘၣ်တၢ်ဆၢကတီၢ်ဒ်သိးအံၤအဃိန့ၣ်ဒီး တၢ်ဆိကတၢၢ်န့ၣ် ယစံးဘျုးက့ၤယွၤ, ဒီးစံးဘျုးက့ၤယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢဘူၣ်သကိးဘါသကိးယွၤ လၢတၢ်လီၢ်တတီၤအံၤ လၢသရိာ်ပူၤမ့ၢ်ဂ့ၤ, ခီဖျိလၢ live stream သ့ၣ်တဖၣ်ပူၤကိးဒံနီၢ်ဂၤဒဲး ပဆၢဂ့ၤဆၢဝါလိာ်သကိးပသး မ်ယွၤလၢအမူဝဲတဂၤ တၢ်ဆိၣ်ဂ့ၤ ကလီၤကဒုဘၣ်လၢပှၤကိးဒံနီၢ်ဂၤဒဲးအလိၤ ထူးထူးတီၤတီၤန့ၣ်တက့ၢ်. ဒီးတဂီၤအံၤ တနံၤအံၤ လၢတၢ်ဟ့ၣ်ဂံၢ်ဘါလိာ်သကိးပသးလၢကစၢ်ယွၤကလုၢ်ကထါအဂီၢ်န့ၣ် ယဃုထၢထီၣ်လံာ်စီဆှံထဲတတီၤလီၤ. ဖျါဖဲ လံာ်ကတိၤဒိအဆၢဒိၣ် 20 ဆၢဖိ 7, လံာ်ကတိၤဒိအဆၢဒိၣ် 20 ဆၢဖိ 7, ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိလံၤဘၣ်တၢ်ဆိၣ်ဂ့ၤလၢအလီၢ်ခံလီၤ. ပှၤတီပှၤလိၤန့ၣ် လဲၤတၢ်လၢအတၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢလီၢ်ခံန့ၣ်လီၤ. တၢ်လံာ်စီဆှံတတီၤအံၤ ကစၢ်ယွၤထိၣ်ဘၣ်အသးလၢလံာ်စီဆှံတတီၤအံၤဒ်လဲၣ်န့ၣ် အပူၤကွံာ်တနွံ ယကတဲာ်ကတီၤန့ၢ်ပၢ်သ့ၣ်တဖၣ်အဂီၢ် တၢ်ဟ့ၣ်လီၤန့ၣ် ယဆိကမိၣ် တနံၤညါအံၤဒုး ပသးကဟ့ၣ်အီၤ မၢဘၣ်နီၤ မၢခွါပူၤတဂၤတဖျၢၣ်. အဃိန့ၣ်ဒီး ယဆိကမိၣ်မၢခွါအလိၤန့ၣ် ယကဘၣ်ကွဲးလီၤတၢ်မနုၤတမံၤမံၤလဲၣ် လၢပၢ်သ့ၣ်တဖၣ်အဂီၢ် အမှတ်တရဘၣ်နီၤ အမှတ်တရတခါခါတၢ်မနုၤတမံၤလဲၣ်န့ၣ် ယဆိကမိၣ်ဒီး ယဟးကွၢ်ဃု လံာ်စီဆှံအဆၢသ့ၣ်တဖၣ် တဆၢဝံၤတဆၢ ယဟးဖးကွၢ်တဆၢတဆၢဒီး လီၢ်ခံကတၢၢ်န့ၣ် ကစၢ်ယွၤထိၣ်ဘၣ်အသးလံာ်စီဆှံ လံာ်စီဆှံတဆၢအံၤလၢအမ့ၢ်ဝဲဒၣ် ကတိၤဒိအဆၢဒိၣ် 20 အဆၢဖိ 7, ဒီးဖဲန့ၣ်ဆၢကတီၢ်န့ၣ် ယအၢၣ်လီၤဝဲဒၣ် ပှၤလၢကမၤန့ၢ်ပှၤခွါ ဆိုင် တဖျၢၣ်န့ၣ် ဒီးယဟ့ၣ်ဆှၢလီၤန့ၢ်အီၤလံာ်စီဆှံတဆၢအံၤဒီး အဝဲဒိလီၤန့ၢ်ယၤလၢ မၢခွါ လၢမၢခွါအလိၤဘၣ်နီၤ ဖဲန့ၣ်ပကထံၣ်ဘၣ် ပၢ်သ့ၣ်တဖၣ် ပှၤမ့ၢ်ဟဲဟ့ၣ်သုတၢ်ဟ့ၣ်န့ၣ် သုထုးလီၤကွၢ်သ့လီၤ. ဖဲန့ၣ်န့ၣ် တကပၤန့ၣ် ပကွဲးတခါ Happy Father's Day ဒီးအဖီလာ်န့ၣ် ပကွဲးတခါဝဲဒၣ် You are the best သုမ့ၢ်ပှၤအဂ့ၤကတၢၢ်လီၤ. ဒီးအလီၢ်ခံတကပၤန့ၣ် ပကွဲးတခါဝဲဒၣ် လံာ်စီဆှံတဆၢအံၤ ပကွဲးတခါဒုးလၢကလီၤဝါကျိာ်လီၤ. ဘၣ်ဆၣ်ပမ့ၢ်က့ၤကွၢ်လၢလံာ်စီဆှံ ပှၤကညီလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် ပှၤတီပှၤလိၤန့ၣ် လဲၤတၢ်လၢ တၢ်လၢတၢ်ပှဲၤအပူၤလီၤ. အဖိအလံၤဘၣ်တၢ်ဆိၣ်ဂ့ၤလၢအလီၢ်ခံလီၤ. လံာ်စီဆှံတဆၢအံၤ ကကဲထီၣ်က့ၤ အမှတ်တရဘၣ်နီၤ တၢ်ဂံၢ်တၢ်ဘါလၢသုဂီၢ်န့ၣ် ယနာ်သပှၢ်ကတၢၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢတနံၤအံၤ လၢလံာ်စီဆှံတတီၤအံၤအဖီခိၣ်န့ၣ် ယပာ်လီၤတၢ်ဂ့ၤ လၢယသးအိၣ်ဟ့ၣ်ခီဟ့ၣ်နီၤဟ့ၣ်ဂံၢ်ဟ့ၣ်ဘါပၢ်သ့ၣ်တဖၣ် ဒီးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢတၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဝဲဒၣ် ပၢ်အတၢ်မ့ၢ်တၢ်လၢဖိအဂီၢ်, ပၢ်အတၢ်မ့ၢ်တၢ်လၢဖိအဂီၢ်, ပမ့ၢ်ကွၢ်တၢ်ကတိၤလၢအမ့ၢ်ပၢ်, ပၢ်န့ၣ်မ့ၢ်ဝဲဒၣ် ပမ့ၢ်ကွၢ်က့ၤလၢဧ့ၤဘြံၤကျိာ်န့ၣ် ကိးဝဲဒၣ်လၢအၤဘး, ဧ့ၤဘြံၤကျိာ်န့ၣ် ကိးဝဲဒၣ်လၢအၤဘး, မ့မ့ၢ်ဟ့လ့ၣ်ကျိာ်န့ၣ် ကိးဝဲဒၣ်လၢ pater. အခီပညီန့ၣ် ပမ့ၢ်ကွၢ်က့ၤလၢကလၤဝါကျိာ်န့ၣ် ပကထံၣ်ဘၣ်ဝဲဒၣ် nourisher ပှၤလၢဟ့ၣ်ပှၤနီၢ်ခိနီၢ်သးတၢ်ဂံၢ်တၢ်ဘါ, ဒ်န့ၣ်အသိး protector ပှၤလၢအဒီတဒၢပှၤလၢပတၢ်အိၣ်မူ ဒီတဒၢဘၢဃး ပၢဃာ်ပတၢ်အိၣ်မူလၢတၢ်ကိးကပၤဒဲးန့ၣ်လီၤ. အဃိန့ၣ်ဒီး ပမ့ၢ်စးထီၣ်ကွၢ်လၢ 1 မိၤၡ့ အဆၢဒိၣ် 1 အဆၢဖိ 28 ပူၤန့ၣ် ပကထံၣ်ဘၣ်ဝဲဒၣ်လံာ်စီဆှံတဆၢအံၤ ပာ်ဖျါထီၣ်ဝဲဒၣ်လၢ ပၢ်မ့ၢ်ယွၤအခၢၣ်စးလၢမၤအါထီၣ်ဒူၣ်ဖိထၢဖိလၢဟီၣ်ခိၣ်အံၤန့ၣ်လီၤ. အဃိန့ၣ်ဒီး ပသ့ၣ်ညါနၢ်ပၢၢ်သ့ဝဲဒၣ်လၢပၢ်အတၢ်မ့ၢ်တၢ်န့ၣ် လၢဟံၣ်ဃီတဒူၣ်အပူၤန့ၣ် ပှၤလၢအဘၣ်တၢ်ကိးအီၤလၢပၢ် ပၢ်လီၤန့ၣ် မ့ၢ်ဝဲဒၣ်မံၤသးလၤကပီၤတခါ, ဒီးမ့ၢ်တၢ်ကတိၤဖိတဖျၢၣ်လၢအိၣ်ဒီးအလုၢ်အပှ့ၤ, အိၣ်ဒီးအစိအကမီၤ, အိၣ်ဒီးအကဟုကညီၤအလၤကပီၤ, ဒီးအသူးအသ့ၣ်လၢဟံၣ်ဖိဃီဖိ ဒူၣ်ဆၢအံၤအဂီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ပၢ်အတၢ်မ့ၢ်တၢ်န့ၣ် ပၢ်န့ၣ်မ့ၢ်တၢ်ဆိၣ်ဂ့ၤလၢဟံၣ်ဖိဃီဖိအဂီၢ်, ပၢ်မ့ၢ်ယွၤအတၢ်ဟ့ၣ်လၤဟ့ၣ်ကပီၤ လီၤလီၤဆီဆီဆူပိာ်ခွါသ့ၣ်တဖၣ်အအိၣ်, ဒီးပၢ်မ့ၢ်တၢ်အစၢၤအသွဲၣ်အဂံၢ်ထံး, သးသမူအဂံၢ်ထံး, ဒီးပၢ်မ့ၢ်ပှၤလၢအထီၣ်ဖိပှၤ, ဒီးအကတၢၢ်တဘီန့ၣ် ပၢ်မ့ၢ်ယွၤအခၢၣ်စးန့ၣ်လီၤ. အဃိန့ၣ်ဒီး ကတီၢ်ဒီးနၤအံၤစ့ၢ်ကီး ယသးအိၣ်ပာ်ဖျါထီၣ်ဝဲဒၣ် ပၢ်အတၢ်မ့ၢ်တၢ်လၢဖိသ့ၣ်တဖၣ်အဂီၢ်ဒ်လဲၣ်န့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်လၢ ကိၣ်လၤဝါလံာ်မဲာ်ဖျၢၣ် alphabet ဖိဃုဖျၢၣ်န့ၣ်လီၤ. FATHER, father, alphabet ဃုဖျၢၣ်လၢအမ့ၢ် FATHER, father န့ၣ်လီၤ. တၢ်လံာ်မဲာ်ဖျၢၣ်အခီၣ်ထံးတဖျၢၣ်န့ၣ် မ့ၢ်ဝဲဒၣ် F, faith, faith, တၢ်စူၢ်တၢ်နာ်, တၢ်စူၢ်တၢ်နာ်, ဒ်သိးပကဒိးန့ၢ်ဘၣ်ကစၢ်ယွၤ, ဒ်သိးပကဒိးန့ၢ်ဘၣ်ကစၢ်ယွၤကလုၢ်ကထါ, ပကဒိးန့ၢ်ဘၣ်တၢ်စူၢ်တၢ်နာ်အဂံၢ်ထံး, တၢ်စူၢ်တၢ်နာ်အဂၢၢ်အကျၢၤလၢယွၤန့ၣ် ပၢ်န့ၣ်မ့ၢ်ပှၤတဂၤလၢ ဟ့ၣ်ခီဟ့ၣ်နီၤပှၤတၢ်စူၢ်တၢ်နာ်အဂံၢ်ထံးအဆိကတၢၢ်န့ၣ်လီၤ. ဒီးလံာ်မဲာ်ဖျၢၣ်ဖိခံဖျၢၣ်တဖျၢၣ်န့ၣ်မ့ၢ်ဝဲဒၣ် A, လၢအမ့ၢ်ဝဲဒၣ် armor of God, armor of God, ယွၤအစုကဝဲၤ, ယွၤအစုကဝဲၤ, ပၢ်မ့ၢ်ပှၤတဂၤလၢထီဘိန့ၣ် မၤစၢၤပှၤ, ဒီတဒၢ ဟံၣ်ဖိဃီဖိသ့ၣ်တဖၣ် လၢယွၤအစုကဝဲၤသ့ၣ်တဖၣ်လၢအမ့ၢ်ဝဲဒၣ် တၢ်မ့ၢ်တၢ်တီ, တၢ်တီတၢ်လိၤ, တၢ်ဃူတၢ်ဖိး, တၢ်စူၢ်တၢ်နာ်, တၢ်အုၣ်က့ၤခီၣ်က့ၤ, ဒီးယွၤကလုၢ်ကထါသ့ၣ်တဖၣ်န့ၣ်လီၤ. ဒီးလံာ်မဲာ်ဖျၢၣ်ဖိသၢဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် teacher, teacher သရၣ်သိၣ်လိတၢ်, ဒ်သိးဖိသ့ၣ်တဖၣ်ကသ့ၣ်ညါ, ဒီးကသ့ၣ်ညါနီၤဖးတၢ်အဂ့ၤဒီးတၢ်အၢ, ဒ်သိးဖိသ့ၣ်တဖၣ်ကအိၣ်မူလၢတၢ်တၢ်တီတၢ်လိၤ, ကျဲမ့ၢ်ကျဲတီ, ဒီးဖိသ့ၣ်တဖၣ်ကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ်, ပၢ်န့ၣ်မ့ၢ်ပှၤတဂၤလၢအသိၣ်လိနဲၣ်ယုာ်ပှၤ, ဒ်သိးသရၣ်သိၣ်လိတၢ်တဂၤအသိးန့ၣ်လီၤ. ဒီးလံာ်မဲာ်ဖျၢၣ်ဖိလွံၢ်ဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် helper, helper ပှၤမၤစၢၤတၢ်, ပှၤမၤစၢၤတၢ်, ပမ့ၢ်ကွၢ်က့ၤ ပှၤလၢအပူၤဖျဲးဒီးပၢ်အတၢ်မၤစၢၤန့ၣ် တအိၣ်နီတဂၤဘၣ်. အဃိန့ၣ်ဒီးပၢ်န့ၣ်မ့ၢ်ပှၤတဂၤလၢ လုၢ်ဒိၣ်ထီၣ်ပှၤ, ဒီးလုၢ်အီၣ်လုၢ်အီပှၤ, ဒ်သိးဖဲပလိၣ်ဘၣ်တၢ်ကိးမံၤဒဲးအဆၢကတီၢ်န့ၣ် မၤလၢမၤပှဲၤန့ၢ်ပှၤ, တသ့ဖဲအသ့, ဒ်သိးဖဲလၢပဆူးပဆါမ့ၢ်ဂ့ၤ, ဖဲလၢပဘၣ်ကီဘၣ်ခဲမ့ၢ်ဂ့ၤ, မ့ၢ်ပှၤတဂၤလၢအမၤစၢၤပှၤလၢတၢ်သူၣ်အိၣ်သးအိၣ်, တၢ်သူၣ်တီသးတီ, ဒီးတၢ်အဲၣ်တခီတၢန့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးလံာ်မဲာ်ဖျၢၣ်ယဲၢ်ဖျၢၣ်တဖျၢၣ်န့ၣ် မ့ၢ်ဝဲဒၣ် encourage, E လၢအမ့ၢ်ဝဲဒၣ် encourage ကတိၤဟ့ၣ်ဂံၢ်ဟ့ၣ်ဘါ, ကတိၤဟ့ၣ်ဂံၢ်ဟ့ၣ်ဘါ, ပၢ်န့ၣ်မ့ၢ်ပှၤတဂၤလၢထီဘိန့ၣ် ကတိၤဟ့ၣ်ဂံၢ်ဟ့ၣ်ဘါပှၤ, ကတိၤဆူၣ်ထီၣ်ပသး လၢပတၢ်အိၣ်မူအတၢ်လဲၤဆူညါအဂီၢ်လီၤ. ဒ်သိးဖိသ့ၣ်တဖၣ်, ပဝဲဖိသ့ၣ်တဖၣ်ကဒိၣ်ထီၣ် ကထီၣ်ဘးလၢတၢ်ကိးမံၤဒဲးအဂီၢ်န့ၣ် ထီဘိန့ၣ် အဝဲကတိၤဟ့ၣ်ဂံၢ်ဟ့ၣ်ဘါပှၤ, ကတိၤဆူၣ်ထီၣ်ပှၤ, ကတိၤဆူၣ်ထီၣ်ပဂံၢ်ပဘါ, အဃိန့ၣ်ဒီး ကဲထီၣ်မးတၢ်ဂံၢ်တၢ်ဘါဖးဒိၣ်လၢ ပကကဲထီၣ်က့ၤပှၤလၢအမၤနၢၤတၢ်တဂၤအသိးစ့ၢ်ကီးန့ၣ်လီၤ. ဒီးလံာ်မဲာ်ဖျၢၣ်ဃုဖျၢၣ်တဖျၢၣ် ဒီးအကတၢၢ်တဖျၢၣ်န့ၣ် မ့ၢ်ဝဲဒၣ် R လၢအမ့ၢ်ဝဲဒၣ် rock, rock, လၢၢ်, ဖဲလၢဟံၣ်ဖိဃီဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကလုာ်ကလုာ်, ခီဖျိလၢတၢ်အီၣ်တၢ်အီ, တၢ်အိၣ်တၢ်ဆိး, တၢ်ဖံးတၢ်မၤ, ကျိၣ်စ့တၢ်ကီတၢ်ခဲ, တၢ်အိၣ်မူတၢ်ကွၢ်ဆၢၣ်မဲာ်အကလုာ်ကလုာ်အဆၢကတီၢ်န့ၣ် မ့ၢ်ပှၤတဂၤလၢဃုကျဲ ကတဲာ်ကတီၤ ဒီးဆၢထၢၣ်ဂၢၢ်ကျၢၤဝဲဒၣ်လၢ ဖိသ့ၣ်တဖၣ်အဂီၢ် ဒ်လၢၢ်တဖျၢၣ်အသိးန့ၣ်, အဃိန့ၣ်ဒီး ဘၣ်တၢ်ဒိလီၤအီၤလၢ လၢၢ်လၢအမ့ၢ်ဝဲဒၣ် rock စ့ၢ်ကီးန့ၣ်လီၤ. အဃိန့ၣ်ဒီးတၢ်အံၤန့ၣ်မ့ၢ်ဝဲဒၣ် earthly father အတၢ်မ့ၢ်တၢ်သ့ၣ်တဖၣ်, ပမ့ၢ်ကွၢ်ဒ်န့ၣ်အသိးလီၤ. ပမ့ၢ်ကွၢ်လၢလံာ်စီဆှံအပူၤစ့ၢ်ကီး ပကထံၣ်ဘၣ်ဝဲဒၣ်ပၢ်သ့ၣ်တဖၣ် လၢကဲထီၣ်ဝဲဒၣ် ဒိဂ့ၤဒဲးဘး လၢဖိသ့ၣ်တဖၣ်အဂီၢ်, ဒီးဟံၣ်ဖိဃီဖိသ့ၣ်တဖၣ်အဂီၢ်န့ၣ် အိၣ်ဝဲဒၣ်အါမးလီၤ. အဃိန့ၣ်ဒီးတနံၤ ယသးအိၣ်ဟ့ၣ်ခီဟ့ၣ်နီၤ ပ ပၢ်ယဲၢ်ဂၤ, ပၢ်ယဲၢ်ဂၤအတၢ်ဂ့ၢ် အသးသမူအတၢ်ဂ့ၢ်ဖုၣ်ကိာ်ဖိ, ယ highlight ဝဲဒၣ် လၢအဝဲသ့ၣ်အတၢ်ဂ့ၢ်ဖိတဂၤတဘီတဘီဘီတဘီဘီနီၤ. အဃိန့ၣ်ဒီး ယသးအိၣ်ပာ်ဖျါထီၣ်ဝဲဒၣ် ပၢ်ယဲၢ်ဂၤအဂ့ၢ် လၢကဲထီၣ်မးတၢ်ဂံၢ်တၢ်ဘါ, ကဲထီၣ်မးတၢ်ဆိၣ်ဂ့ၤဆိၣ်ဝါ, ကဲထီၣ်မး ဒိဂ့ၤထီၣ်ထီလၢဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဂီၢ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးစ့ၢ်ကီးန့ၣ်လီၤ. ပၢ်တၢတဂၤန့ၣ် မ့ၢ်ဝဲဒၣ်ပၢ်စီၤအၤဘြၤဟၣ်, ပၢ်စီၤအၤဘြၤဟၣ်, ပမ့ၢ်ကွၢ်က့ၤ ပၢ်စီၤအၤဘြၤဟၣ်န့ၣ် မ့ၢ်ပၢ်တဂၤလၢအဲၣ်ဝဲဒၣ်ဟံၣ်ဖိဃီဖိ ဒူၣ်ဖိထၢဖိဒိၣ်နီၢ်မး, ဒီးပၢ်လၢအဒီတဒၢဟံၣ်ဖိဃီဖိ ဒူၣ်ဖိထၢဖိတဂၤအသိးန့ၣ် ပထံၣ်ဘၣ်ဝဲဒၣ် လံာ်စီဆှံပာ်ဖျါထီၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်လၢ 1 မိၤၡ့ အဆၢဒိၣ် 18 ပူၤန့ၣ် ပကထံၣ်ဘၣ်ဝဲဒၣ်လၢ မ့ၢ်ပၢ်တဂၤလၢအဆၢထၢၣ်ဝဲဒၣ်ဒူဒူလၢဟံၣ်ဖိဃီဖိအဂီၢ်, ဒီးမ့ၢ်ပၢ်တဂၤလၢလုၢ်အီၣ်လုၢ်အီဟံၣ်ဖိဃီဖိလၢလၢပှဲၤပှဲၤ ပမ့ၢ်ကွၢ်က့ၤ အဝဲသုးကျဲၤဖံးမၤကတဲာ်ကတီၤ အတၢ်ကတဲာ်ကတီၤသ့ၣ်တဖၣ်န့ၣ် တၢ်တပာ်ဖျါအီၤဘၣ်ဆၣ်ဒီး ပသ့ၣ်ညါသ့ဝဲဒၣ်စ့ၢ်ကီးလၢ အဝဲန့ၣ်မ့ၢ်ပှၤတဂၤလၢသုးကျဲၤကတဲာ်ကတီၤ ဟ့ၣ်ဂံၢ်ဟ့ၣ်ဘါဖိသ့ၣ်တဖၣ် အဂ့ၤကတၢၢ်န့ၣ် ပသ့ၣ်ညါဘၣ်စ့ၢ်ကီးန့ၣ်လီၤ. ဒီးပၢ်ခံဂၤတဂၤန့ၣ်မ့ၢ်ဝဲဒၣ် ပၢ်စီၤဒၤဝံး, ပၢ်စီၤဒၤဝံး အဝဲန့ၣ်မ့ၢ်ပၢ်တဂၤလၢအဲၣ်အဖိလံၤဒိၣ်မး, အဲၣ်တၢ်သ့ဒိၣ်မး, ဒီးအဝဲအဲၣ်အဖိသ့ၣ်တဖၣ်န့ၣ် ပကထံၣ်ဘၣ်ဖျိဖျိဖျါဖျါ ဖဲ 2 ၡမူၤအ့လး အဆၢဒိၣ် 18 ပူၤန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်ဖိတခါလၢစီၤဒၤဝံးနီၤ, ပၢ်စီၤဒၤဝံး အဝဲ အတၢ် ဘၣ်ဟးဃ့ၢ်ဝဲဒၣ်, ဘၣ်ဟးဃ့ၢ်ဝဲဒၣ်လၢအဖိခွါ စီၤအၤဘၡါလိၣ် ပူထီၣ်အီၤအဆၢကတီၢ်န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တခါအံၤ, ဒီးပကထံၣ်ဘၣ်ဝဲဒၣ်စ့ၢ်ကီး တဘျီဃီန့ၣ် စီၤဒၤဝံးန့ၣ် အတၢ်အဲၣ်ဖိလၢအဃုအသးသမူဒ်သိးကမၤသံပၢ်တဂၤအံၤန့ၣ် ဆံးဒိၣ်လဲၣ်ဘၣ်ဆၣ်န့ၣ် အဝဲပၢ်တဂၤအံၤန့ၣ် တဆၢနၢ်ဟူအဖိခွါတၢ်ကစီၣ်လၢအအၢဘၣ်. တုၤလီၤလၢအဝဲနၢ်ဟူဝဲဒၣ် အဖိတဂၤအံၤသံလံန့ၣ် တအိၣ်လၢၤဘၣ်အဆၢကတီၢ်န့ၣ် ပၢ်တဂၤအံၤန့ၣ် ကနီၣ်ကစူၣ် ဒီးလၢထီၣ်ဆူဒၢးပူၤ ဒီးဟီၣ်ဝဲဒၣ်လၢလၢၢ်သူၣ်လၢၢ်သး ဒီးစံးဝဲဒၣ်လၢတၢ်ကတိၤတဘီလၢအမ့ၢ် ယဖိခွါစီၤအၤဘၡါလိၣ်, မ်ယသံလၢနဂီၢ်တက့ၢ်. ယဖိခွါစီၤအၤဘၡါလိၣ်, မ်ယသံလၢနဂီၢ်တက့ၢ်. မ့ၢ်တၢ်ကတိၤတဘီလၢပသ့ၣ်ညါဆိကမိၣ်သ့ဝဲဒၣ် ဒီးပပလၢၢ်ဘၣ်သ့ဝဲဒၣ်လၢပၢ်တဂၤအံၤန့ၣ် မ့ၢ်ပၢ်တဂၤလၢအဲၣ်တၢ်သ့ဒိၣ်မး, ဒီးမ့ၢ်ပၢ်တဂၤလၢ အတၢ်အဲၣ်န့ၣ် မ့ၢ်တၢ်အဲၣ်လၢတလီၤတူာ်လီၤကာ်လၢဖိတဂၤအံၤအဂီၢ်နီတဘျီဘၣ်အဃိန့ၣ် ပသ့ၣ်ညါနၢ်ပၢၢ်သ့ဝဲဒၣ်လၢ ပၢ်စီၤဒၤဝံးန့ၣ် မ့ၢ်ပှၤတဂၤလၢအဲၣ်ဖိအဲၣ်လံၤ အဲၣ်ဒူၣ်ဖိထၢဖိ ဟံၣ်ဖိဃီဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးပၢ်သၢဂၤတဂၤ, ပၢ်သၢဂၤတဂၤန့ၣ်မ့ၢ်ဝဲဒၣ် ပၢ်စ့ဘ့းဒဲး. ပမ့ၢ်ကွၢ်လၢမးသဲအဆၢဒိၣ် 4 အဆၢဖိ 20 တုၤလၢလီၢ်ခံန့ၣ် ပကထံၣ်ဘၣ်ဝဲဒၣ် ပၢ်တဂၤအံၤန့ၣ် မ့ၢ်ဝဲဒၣ် စီၤယၤကိာ်ဒီးစီၤယိၤဟၣ်အပၢ်လီၤ. မ့ၢ်ပၢ်တဂၤလၢလုၢ်အီၣ်အသးသမူ, လုၢ်အီၣ်သးသမူ ဒီးလုၢ်အီၣ်ဟံၣ်ဖိဃီဖိသ့ၣ်တဖၣ်လၢ တၢ်မၤညၣ်တၢ်ဖံးတၢ်မၤ ဒီးဘၣ်တနံၤန့ၣ် အဖိခွါခံဂၤ, အဝဲဒီးအဖိခွါခံဂၤန့ၣ် အဝဲသ့ၣ်လဲၤအိၣ်လၢကဘီပူၤ ဒီးဆးက့ၤဝဲဒၣ် အစၤသ့ၣ်တဖၣ်, ကဖီၣ်ညၣ်အဂီၢ်အစၤသ့ၣ်တဖၣ်န့ၣ် အဝဲသ့ၣ်ဆးက့ၤဝဲဒၣ်အဆၢကတီၢ်န့ၣ် ဖဲန့ၣ်အဆၢကတီၢ် ကစၢ်ယ့ၣ်ၡူးခရံာ်န့ၣ် အဝဲဟဲဆူအဝဲသ့ၣ်တဖၣ်အအိၣ်, ဒီးကိးထီၣ်အဖိခံဂၤ, ကိးထီၣ်အဖိခံဂၤ လၢကပိာ်ဝဲဒၣ်ကစၢ်ခရံာ်အခံအဆၢကတီၢ်န့ၣ် အဖိခံဂၤန့ၣ် ဖဲလၢကစၢ်ခရံာ်ကိးထီၣ်တဘျီဃီန့ၣ် ပာ်တ့ၢ်ဝဲဒၣ်အပၢ်, ပာ်တ့ၢ်ဝဲဒၣ်အတၢ်ဖံးတၢ်မၤသ့ၣ်တဖၣ်, ဒီးပိာ်ထီၣ်ဝဲဒၣ်ကစၢ်ခရံာ်အခံတဘျီဃီန့ၣ်လီၤ. ဖဲန့ၣ်အဆၢကတီၢ်န့ၣ် ပၢ်တဂၤအံၤန့ၣ် ဖိသ့ၣ်တဖၣ်ပိာ်ထီၣ်ဝဲဒၣ်ကစၢ်ခရံာ်အခံန့ၣ် အဝဲတတြီဝဲဘၣ်အမဲာ်ညါန့ၣ် တူၢ်လိာ်ဝဲ, ဒီးဆီၣ်ထွဲဝဲ, ဟ့ၣ်ဂံၢ်ဟ့ၣ်ဘါဖိသ့ၣ်တဖၣ်လၢ ကပိာ်ဝဲဒၣ်ကစၢ်ခရံာ်အခံ, ဒီးကစိာ်ဝဲဒၣ်တၢ်သးခုကစီၣ်အဂီၢ်န့ၣ်လီၤ. အဃိန့ၣ်ဒီး တၢ်ဂ့ၢ်တခါအံၤန့ၣ် ပသ့ၣ်ညါသ့ဝဲဒၣ်လၢ ပၢ်တဂၤအံၤန့ၣ် မ့ၢ်ပၢ်တဂၤလၢဆီၣ်ထွဲဟ့ၣ်ဂံၢ်ဟ့ၣ်ဘါ မၤစၢၤဖိသ့ၣ်တဖၣ်လၢ ကဖျိးစိလၢနီၢ်သးတကပၤအဃိန့ၣ်ဒီး လံာ်စီဆှံတတီၤအံၤ ပာ်ဖျါထီၣ်ဝဲဒၣ်လီၤတံၢ်လီၤဆဲး ဒ်သိးပၢ်တဂၤအံၤအတၢ်မ့ၢ်တၢ်စ့ၢ်ကီးန့ၣ်လီၤ. ဒီးပၢ်လွံၢ်ဂၤတဂၤန့ၣ်မ့ၢ်ဝဲဒၣ် ပၢ်စီၤကန့လံ, ပၢ်စီၤကန့လံန့ၣ်လီၤ. ပမ့ၢ်ကွၢ်လၢမၤတၢ်အဆၢဒိၣ် 10 အဆၢဖိ 1 တုၤလၢ 4 ပူၤန့ၣ် ပကထံၣ်ဘၣ်ဝဲဒၣ် ပၢ်စီၤကန့လံန့ၣ် မ့ၢ်ဝဲဒၣ် သုးဖိ 100 အခိၣ်, သုးဖိ 100 အခိၣ် လၢဘၣ်ဃးဒီးသုးဖိတဖု လၢအိၣ်ဖဲကဲစၤရံန့ၣ်လီၤ. ပမ့ၢ်ကွၢ် အဝဲဒီးအဟံၣ်ဖိဃီဖိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ ယူးယီၣ်ယွၤ, ပျံၤယွၤ, အဲၣ်ယွၤ, ဒီးမ့ၢ်ပှၤသ့ၣ်တဖၣ်လၢ အဲၣ်ဘူၣ်ထူဘါယွၤစ့ၢ်ကီးန့ၣ်လီၤ. ပမ့ၢ်ကွၢ်ကဒီးပၢ်တဂၤအံၤတၢ်မ့ၢ်တၢ်န့ၣ် အဝဲဒၣ်န့ၣ် အိၣ်ဒီးသးလၢအဟ့ၣ်တၢ်ညီ, ဒီးမ့ၢ်ပှၤတဂၤလၢအတီဒီးကစၢ်ယွၤ, ဒီးမ့ၢ်ပှၤတဂၤလၢအတီဒီးအထံကီၢ်, ဒီးအပှၤကလုာ်အဂီၢ်, ဒီးဟံၣ်ဖိဃီဖိအဂီၢ်န့ၣ် ပကထံၣ်ဘၣ်ဝဲဒၣ်လၢလံာ်စီဆှံတတီၤအံၤ ပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးလၢအမ့ၢ်ဝဲဒၣ် မ့ၢ်ပၢ်တဂၤလၢ ဖိသ့ၣ်တဖၣ်ကြၢးကွၢ်လိ ဒီးကဲထီၣ်ဝဲဒၣ်ဒိၣ်ထီၣ်ထီစ့ၢ်ကီးန့ၣ်လီၤ. ဒီးပၢ်ယဲၢ်ဂၤတဂၤ ဒီးအကတၢၢ်တဂၤန့ၣ်မ့ၢ်ဝဲဒၣ် ပၢ်စီၤယိၤၡူ, ပၢ်စီၤယိၤၡူန့ၣ်လီၤ. ပမ့ၢ်ကွၢ်က့ၤလၢလံာ်ယိၤၡူအဆၢဒိၣ် 24 အဆၢဖိ 14 တုၤလီၤလၢ 15 အပူၤန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါလၢ စီၤယိၤၡူအဝဲကိးဖှိၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ဒီးတဲဖျါဝဲဒၣ်အပှၤကလုာ်သ့ၣ်တဖၣ်အတၢ်လဲၤခီဖျိ, အတၢ်စံၣ်စိၤတဲစိၤဖုၣ်ကိာ်, ဒီးဒ်န့ၣ်အသိးကိးဖှိၣ်ဝဲအကျါန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ်, ခိၣ်နၢ်သ့ၣ်တဖၣ်, ပှၤစံၣ်ညီၣ်ကွီၢ်သ့ၣ်တဖၣ်, ပှၤကွဲးလံာ်သ့ၣ်တဖၣ်, ပှၤသ့လံာ်သ့လဲၢ်သ့ၣ်တဖၣ် ပာ်ဝဲဒၣ်အါမးလီၤ. ဖဲန့ၣ်တဘျီဃီန့ၣ် စီၤမိၤၡ့န့ၣ်, စီၤယိၤၡူန့ၣ် အဝဲတဲဖျါဝဲဒၣ် အပှၤဂီၢ်မုၢ်သ့ၣ်တဖၣ်လၢ မိၢ်ပၢ်လၢပျၢၤအတၢ်လီၤစၢၤလီၤသွဲၣ်အဂ့ၢ်, ဒီးတၢ်လဲၤခီဖျိသ့ၣ်တဖၣ်, ဒီးအတၢ်ကတိၤသ့ၣ်တဖၣ်အကျါန့ၣ် အဝဲ တၢ်ကတိၤတဘီလၢအဝဲတဲထီၣ်ဝဲဒၣ်န့ၣ် မ့ၢ်တၢ်ကတိၤတၢ်မနုၤလဲၣ်န့ၣ် ပျံၤယွၤဒီးမၤအတၢ်လၢလၢပှဲၤပှဲၤ တီတီလိၤလိၤ, ဒီးသူၣ်ကွံာ်ကစၢ်အဂုၤအဂၤ, ဒီးဃုထၢကစၢ်လၢသုကမၤအတၢ်တက့ၢ်. မ့မ့ၢ်ယၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. အဃိန့ၣ်ဒီး ပနၢ်ပၢၢ်သ့ဝဲဒၣ်လၢတၢ်ကတိၤတဘီအံၤန့ၣ် ပသ့ၣ်ညါနၢ်ပၢၢ်သ့ဝဲဒၣ်ဝဲ စီၤယိၤၡူန့ၣ် မ့ၢ်ပၢ်တဂၤ, ခိၣ်နၢ်တဂၤ, ဟံၣ်ခိၣ်တဂၤ လၢအိၣ်ဆၢထၢၣ်ဂၢၢ်ကျၢၤလၢတၢ်သူၣ်ဒူသးဒူ, ဒီးဆှၢဝဲဒၣ် အပှၤဂီၢ်မုၢ်သ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ်လၢကျဲမ့ၢ်ကျဲတီ, ဒီးအိၣ်ဆၢထၢၣ်ဂၢၢ်ကျၢၤဝဲဒၣ်လၢဟံၣ်ဖိဃီဖိအဂီၢ်န့ၣ် ပထံၣ်ဘၣ်ဝဲဒၣ် ဒီးပသ့ၣ်ညါနၢ်ပၢၢ်သ့ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပၢ်ယဲၢ်ဂၤအံၤန့ၣ် မ့ၢ်လၢလံာ်စီဆှံအပူၤ မ့ၢ်ပၢ်သ့ၣ်တဖၣ်လၢကဲထီၣ်မးဒိၣ်ထီၣ်ထီ လၢပဝဲဒၣ်ကိးဒံနီၢ်ဂၤဒဲး ဖိသ့ၣ်တဖၣ်ကိးဒံနီၢ်ဂၤဒဲးအဂီၢ်အဃိန့ၣ်ဒီး လၢကစၢ်ယွၤကလုၢ်ကထါဖုပာ်ဖျါထီၣ်ဝဲဒၣ်လီၤတံၢ်လီၤဆဲးန့ၣ် ယ highlight က့ၤဝဲဒၣ် တၢ်ဂ့ၢ်တဘီဖိတဘီဖိ ဒီးပၢ်ယဲၢ်ဂၤအဂ့ၢ်န့ၣ်လီၤ. အဃိန့ၣ်ဒီး တနံၤအံၤန့ၣ် အလီၢ်အိၣ်လၢပကဘၣ်ဆိကမိၣ်လီၤက့ၤပသး ပဝဲလၢအမ့ၢ်ဖိသ့ၣ်တဖၣ်န့ၣ် ပသ့ၣ်ညါနၢ်ပၢၢ် လၢပပၢ်လၢအထီၣ်ဖိပှၤအတၢ်မ့ၢ်တၢ် ဒီးအလုၢ်အပှ့ၤကစီဒီဧါ. ပမၤသးခုဘၣ်ပပၢ်တဘျီဘျီလံဧါ. ပမၤလၢထီၣ်ပှဲၤထီၣ်ပပၢ်အတၢ်မုၢ်လၢ်တခါခါလံဧါ. ဒီးအါတက့ၢ်န့ၣ် လၢပဟံၣ်ဃီအပူၤန့ၣ် ဖိသ့ၣ်တဖၣ်န့ၣ် တၢ်ရ့လိာ်ဘၣ်ထွဲဒီးပၢ်န့ၣ်စှၤဝဲဒၣ်ဒိၣ်မးလီၤ. ပဝဲဖိတနီၤနီၤန့ၣ် ခီဖျိလၢတၢ်ဂ့ၢ်အါစှၤ, ခီဖျိလၢတၢ်ဂ့ၢ်အါမံၤအါမျိုးအဃိန့ၣ်ဒီး တရ့ဒီးပၢ်, တကတိၤတၢ်ဒီးပၢ်, တုၤဒၣ်လဲာ် အသူၣ်ဆါသးဆါပၢ်သ့ၣ်တဖၣ် ကိးဝဲဒၣ်သ့သ့လီၤ. ဘၣ်ဆၣ်တနံၤအံၤ လၢတၢ်လီၢ်တတီၤအံၤ ယအဲၣ်ဒိးဒုးသ့ၣ်ညါက့ၤဝဲဒၣ်, ယအဲၣ်ဒိးဒုးသ့ၣ်ညါက့ၤဝဲဒၣ် ပှၤကိးဂၤဒဲး လၢပပၢ်သ့ၣ်တဖၣ်န့ၣ် ဂ့ၤဂ့ၤ တဂ့ၤဂ့ၤန့ၣ် ပၢ်လၢအထီၣ်ဖိပှၤန့ၣ် မ့ၢ်ဒၣ်ပပၢ်လီၤ. ပမ့ၢ်ကွၢ်အဖံးဂၤအဖံးနီၤ, အဖံးဂၤအဖံးပဘၣ်ဝဲ. အဃိန့ၣ်ဒီး ပကသ့ၣ်ညါနၢ်ပၢၢ်က့ၤ ပပၢ်သ့ၣ်တဖၣ်အတၢ်မ့ၢ်တၢ် လီၤတံၢ်လီၤဆဲးန့ၣ် မ့ၢ်တၢ်ဂ့ၢ်တခါလၢအရ့ဒိၣ်အကါဒိၣ်နီၢ်မးလၢတနံၤအံၤ ပတၢ်လဲၤဆူညါအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ယမ့ၢ်ဘၣ်အုၣ်သးတစဲးန့ၣ် ယတၢ်လဲၤခီဖျိ တၢ်ဘၣ်ထွဲလိာ်သးလၢယပၢ်န့ၣ် အါန့ၢ်ယမိၢ်, ဘၣ်မနုၤအဃိသတးလဲၣ်န့ၣ် ယပၢ်န့ၣ်လၢနန့ၣ် အဝဲန့ၣ် မၤဒၣ်လၢပဒိၣ်တၢ်ဖံးတၢ်မၤ ဘၣ်ဃးဒီး စိုက်ပျိုးရေး တကပၤ, ပမ့ၢ်ကွၢ်ဘၣ်တဲ အတၢ်မၤအပတီၢ်ဒုး စိုက်ပျိုးရေး ခရိုင်မန်နေဂျာ ဘၣ်နီၤ, ခရိုင်မန်နေဂျာ ဆိုတော့ အဝဲ မ့ၢ်ဖံးတၢ်မၤတၢ် တဘျီအံၤတဘျီအံၤန့ၣ် အမူဒါ မ့ၢ်လီၤလဲၤတၢ်လီၢ်တတီၤဂ့ၤတတီၤဂ့ၤန့ၣ် အဝဲဘၣ်လဲၤလီၤ. ဒ်သိးကီၢ်ထးခီဧါ, ဒ်သိးကီၢ်ပယီၤထးခီ, ကီၢ်ပယီၤလးခီဧါ, အဝဲတူၢ်ဝဲတၢ်လီၢ်ကိးပူၤဒဲးလီၤ. ဘၣ်ဆၣ်တုၤမ့ၢ် ဒ်သိးဆီကီၢ် တဆံးကီၢ် ယိၤကီၢ် တၢ်လီၢ်လၢအယံာ်ယဲန့ၣ် ပလဲၤဟးတတူၢ်ဘၣ်. မ့မ့ၢ်တၢ်လီၢ်လၢအဘူးစဲန့ၣ် ပလဲၤဟးတဘျီဘျီတူၢ်ဝဲဒၣ်. အသိးန့ၣ်ဒီးအပူၤကွံာ် ဖဲန့ၣ် ယကအိၣ်ဝဲဒၣ် 12 နံၣ်လီၤဒံးလီၤ. ဖဲန့ၣ်ဆၢကတီၢ်န့ၣ် ယပၢ်န့ၣ် အတၢ်မၤလီၤဝဲဒၣ် မူဒါလီၤဝဲဒၣ်လၢ ဝ့ၢ်ကီၢ်သီ, ဝ့ၢ်ကီၢ်သီ ပမ့ၢ်ကွၢ်က့ၤန့ၣ်လၢကီၢ်ပယီၤလးခီလၢအဖီလာ်ကစၢၢ်, ပမ့ၢ်ကွၢ်လၢမြေပုံန့ၣ် ကီၢ်ပယီၤအခီၣ်ဒ့အဖီလာ်လီၤ. အခီၣ်ထံးအကတၢၢ်လီၤ, အစွန်ဆုံးလီၤ. ကီၢ်သီမြို့ ဘၣ်နီၤ. ဖဲန့ၣ်အဝဲလီၤဘၣ်ဝဲန့ၣ် အဝဲတဲဝဲဒၣ်ဘၣ်နီၤ, ဒ်သိးပကဟဲဟးလၢအအိၣ်, ပကဟဲဟးလၢအအိၣ်တဘျီန့ၣ် ပတဲ တၢ်လဲၤတၢ်က့ၤအီၤန့ၣ် ယံာ်ဘၣ်. ဖဲန့ၣ်ဆၢကတီၢ်ခါန့ၣ် ပမ့ၢ်လဲၤလၢကါဆိုရင် နကဘၣ်မ့ၢ်လၢကျဲခံသီသီသၢသီသီမးကတုၤ, အဃိန့ၣ်ဒီးအပၢ်န့ၣ်ကျဲၤဝဲဒၣ်, သုမ့ၢ်ဟဲန့ၣ် ဟဲစၢ်ဝဲလၢကဘီယူၤ သုဒီဖိမုၣ်ကဲ ဟဲလၢကဘီယူၤခဲလၢာ်ဝဲနီၤ. အန့ၣ်ဒီးဖဲန့ၣ်ဆၢကတီၢ်န့ၣ် အဝဲကျဲၤလီၤန့ၢ်ပှၤ, ဒီးဖဲန့ၣ်န့ၣ် ကဘီယူၤန့ၣ် ဒ်သိးပဒီပုၢ်ဝဲၢ်န့ၣ် အိၣ်ဝဲဒၣ်ဖဲန့ၣ်အခါန့ၣ် ယၤယဲ ယဝဲၢ်ခံဂၤအံၤ အမိၢ်ယဲ လွံၢ်ဂၤစ့ၢ်ဒီး ကဲကဘီယူၤန့ၣ် တ break ထဲတန့ၢ်, တဆိခဲတန့ၢ်ဒီး အခီၣ်ထံးတသီန့ၣ် ယၤယဲ ယမိၢ်ယဲန့ၣ် ဘၣ်လဲၤတသီ, လၢခံတသီမး ယဝဲၢ်ခံဂၤန့ၣ် ကဘၣ်ဟဲဖဲအတတၢ်လီၤဘၣ်နီၤ, လၢကဘီယူၤတဘ့ၣ်လီၤ အသီတဘ့ၣ်လီၤ. အဃိန့ၣ်ဒီး အခီၣ်ထံးတဘျီန့ၣ် အမိၢ်ဒီးယၤ ယကဘၣ်လဲၤလီၤန့ၣ် ဖဲန့ၣ် ယဲ ပမ့ၢ်ကွၢ်န့ၣ် လၢဖိသၣ်အဆၢကတီၢ်န့ၣ် ပမ့ၢ်ထံၣ်ကဘီယူၤစိၤ ပဲာ်ထီၣ်ဒီးဘၣ်နီၤ, ပဲာ်ထီၣ်ဒီးဘျီန့ၣ် ပမ့ၢ်ကွၢ်လၢတၢ်ဖီလာ်အိၣ် ကဘီယူၤမ့ၢ်အိၣ်ယံၤလၢတၢ်ဖီခိၣ်န့ၣ် ပကွၢ်ဒီး ပစိတ်လှုပ်ရှားအံၤဒ်န့ၣ် ပစးပမၤတၢ်တၢ်ယဲတၢ်မူထဲစိၤ အခဲအံၤတဘျီဒု ယကဒီးဘၣ်ကဘီယူၤလီၤစီၤ ယသူၣ်ပိၢ်သးဝး ယသူၣ်ခုသးခု, ယသူၣ်ခုသးခုဘျီန့ၣ် ဖဲန့ၣ်န့ၣ် ပကလဲၤကဘီယူၤ ပျီလီၤန့ၣ် ယကူလီၤဝဲဒၣ် tight skirt ဖိ အီကံဖိ, လၢခံယဒိးလီၤဝဲဒၣ် lady shoe ဖိတၢ်ဖိဒီး ယလဲၤလီၤလၢယမိၢ်, အန့ၣ်လၢလၢခံယဲဆိကမိၣ်ခါ ကဘီယူၤဒု ပမ့ၢ်ကွၢ်လၢ ပတဒီဘူး နီတဘျီဘၣ်ဆၣ်ဒီး ပမ့ၢ်ကွၢ်လၢ ရုပ်ရှင် ပူၤန့ၣ် ပထံၣ်ဖျါလီၤဘၣ်. ကဘီယူၤဖီခိၣ်န့ၣ် အိၣ်တၢ်မၤသးအိၣ်ဒ်လဲၣ်ဒ်လဲၣ်, ဒ်သိးပကဆ့ၣ်နီၤဘၣ်လၢ sofa ဒ်သိး ပမ့ၢ်ကဒုးဝဲတၢ်အီၣ်တၢ်အီရှဲ ဆိုလို့ရှိရင် ဒ်သိးလံာ်မဲာ်လံာ်မၤယဲန့ၣ် အဝဲသ့ၣ်ကဟဲစိာ်ဝဲတၢ်အီၣ်တၢ်အီယဲ လၢအဝံၣ်အဘဲ ဒ်သိးပာ်မုၢ်ထီၣ်ပဲာ် တၢ်မနုၤမနုၤ တၢ်ခူၣ်ထံ တၢ်မနုၤဒ်သိး standard အိၣ်ရှဲဘၣ်နီၤ. ယဲဆိကမိၣ် အဖဲန့ၣ်ဒီးပလဲၤ, ယၤဒီးမူဝဲယလဲၤတဘျီန့ၣ် ပကဘၣ်ထီၣ်လၢကဘီယူၤဖီခိၣ်လီၤန့ၣ် ပထီၣ် ကဘီယူၤတဘ့ၣ်အီၤန့ၣ် မ့ၢ်ဒၣ်ကီၢ်ပယီၤကဘီယူၤလီၤ. အန့ၣ်ဒီးပထီၣ်တဘျီန့ၣ် တုၤလၢလၢတၢ်ဖီခိၣ်ကဘီယူၤဟးထီၣ်လီၤ. ဟးထီၣ်ဒီးယကွၢ်န့ၣ် ကဘီယူၤတၢ်န့ၣ် သီၣ်သဲပသ့ၣ်အီၤ, သီၣ်ပသ့ၣ်လီၤ ကရူရၤကရူရၤ ဆိအ့ ယနၢ်ကလံၤထွးလီၤတၢ်ထွးလီၤတဘျီ, လၢခံ ယမူလီၤ, ယခိၣ်မူလီၤတဘျီန့ၣ် လၢခံ အမိၢ်န့ၣ်ဆိကမိၣ်လၢအံၤ ဟၢဖၢသးဝံၣ်ဧါသၢ အိၣ်တဘျီဒီး တတီၤဖိဒု ပဆိကမိၣ်ပကိးဘၣ်တၢ်တခါခါလီၤဒီး ပှၤကဟဲပာ်လီၤန့ၢ်ပှၤတၢ်တခါစီၤအံၤန့ၣ် ပခီန့ၣ်, လၢခံအကတၢၢ်န့ၣ် ပှၤဟဲပာ်လီၤန့ၢ်ပှၤတဘျီန့ၣ် အလံာ်မဲာ်ဒၣ်ဟဲပာ်လီၤန့ၢ်ပှၤတၢ်မလီၤန့ၣ် ဟဲပာ်လီၤန့ၢ်ပှၤလၢငပျီကၠီၤ, ငပျီကၠီၤတဂၤတခါတဘျီန့ၣ် လၢခံထံတဂၤတကိးတဘျီန့ၣ် ယကွၢ်လီၤဘျီဟဲ ပဒီကဘီယူၤဒီတက့ညါန့ၣ် ပအီၣ်ဘၣ်ဒၣ်ငပျီကၠီၤဒီး ထံဒု လၢပဟံၣ်ဃီနီၤ ပအီၣ်ပကၠီၤနီၤ ပတတၢ်န့ၣ်စီၤ, နတၢ်နကဘီယူၤတခါဒုအမိၢ် တၢ်မနုၤကဘီယူၤလဲၣ်တဲတဘၣ်, နတၢ်သီၣ်ဝ့ၤသီၣ်ဝီၤပသ့ၣ်, ယနၢ်ဒၣ်မးကလံၤထွးလီၤလၢယခိၣ်မူလီၤအံၤဒီး, အန့ၣ်ဒီးပလဲၤ ပဒီဒၣ်န့ၣ် ပအီၣ်ဒီးပတဲဒီးပဒီဒၣ်လၢခံ တုၤလီၤလၢ ကဘီယူၤ ပျီဘၣ်နီၤ, ကီၢ်သးကဘီယူၤပျီ ကဘီယူၤကဆဲးလီၤန့ၣ်, ဖဲန့ၣ်ဆၢကတီၢ်န့ၣ် ယစံၣ်လီၤလၢကဘီယူၤဖီခိၣ်တဘျီဃီန့ၣ် ယဘီၣ်လီၤဝဲဒၣ်, ယဘီၣ်လီၤယခိၣ်မူဒီး ယဘီၣ်ပသ့ၣ်နၤဖဲန့ၣ်ဝံၤတဘျီန့ၣ် ယကွၢ်န့ၣ်အီၤ, မ့မ့ၢ်ကဘီယူၤပျီဒု ပမ့ၢ်ကွၢ်လၢ ရုပ်ရှင် ညါပူၤန့ၣ် ကဘီယူၤပျီယဲ ဆိုလို့ရှိရင် သးသးနါနါ ခမ်းခမ်းနါနါတဘျီန့ၣ် ပှၤမၤတခါ တၢ် decorate တခါ တၢ်ဒ်သိး ကဘီယူၤပျီအလီၢ်အကျဲယဲန့ၣ် ကရှဲကဆှီဒီး ဖျါကပီၤကပြုၢ်ကပြီၤဘၣ်နီၤ. ယဲဆိကမိၣ်ဒ်န့ၣ် ဘၣ်လၢကဘီယူၤဆဲးလီၤဘျီ ယစံၣ်လီၤဘျီန့ၣ် ဟဲ ပတုၤလၢတၢ်မနုၤထံကီၢ်လဲၣ်တဲ, တၢ်ဝဲကဘီယူၤပျီ ယကွၢ် ဟံၣ်နီၤ မၤသးနါန့ၣ်နီၤ ကဘီယူၤပျီဒ် ယကွၢ်ဒီးန့ၣ် တၢ်ကီလံ, ယကွၢ်လီၤန့ၣ် ကဘီယူၤပျီဒီတဖျၢၣ်န့ၣ် ကအိၣ်ထဲသိးဒၣ်ဟံၣ်တဖျၢၣ်စ့ၢ်လီၤ. ဖဲန့ၣ်အိၣ်ဒၣ် ဒၢးတဒၢးဘိလီၤ. တၢ်မနုၤမးတအိၣ်တၢ်ရှဲပျီလီၤ သုကဘီယူၤပျီဒၣ်လီၤဆီပသဲး အန့ၣ်လၢခံ ယကွၢ် ယဟးကွၢ်ဃုပၢ်ဒီး အပၢ်အီၤန့ၣ် လၢခံဟဲထီၣ်လၢ ဟဲစိာ်ပှၤ ဟဲစိာ်ပှၤတဘျီန့ၣ် န့ၣ် ယဲဆိကမိၣ်ဒၣ်အံၤဒီး ပမ့ၢ်စ့လၢ အပၢ်အိၣ်ဒၣ်လီၢ်တၢ်မၤလီၢ်ဒုး ပကဒီးဘၣ်ဒုးကါန့ၣ်, ကါဒုးကဂ့ၤလီၤတစဲးမးအိၣ် ယဆိကမိၣ်, ကါကဂ့ၤလီၤတစဲးမး ဘၣ်မနုၤအဃိသတးလဲၣ်န့ၣ် မ့ၢ်ကွၢ်အပၢ်နာ်က့န့ၣ် အိၣ်ဒၣ်ခိၣ်နၢ်တဂၤလီၤ ဆိပှၤကဟ့ၣ်ဃာ်အီၤကါ ဂ့ၤဂ့ၤဘၣ်ဘၣ်ဖိတဆိန့ၣ်နီၤ, အန့ၣ် အဝဲကဟဲအိၣ်ပှၤလၢကါလီၤ တဲ စဲး phone ခါဒုး အဝဲတဲဃာ်ပှၤမး, ဟဲအိၣ်သုလၢကါလီၤ, ဒ်သိးကဘီယူၤပျီဒီး ယတၢ်မၤလီၢ်န့ၣ် တၢ်လဲၤတၢ်က့ၤယံာ်တစဲးမး, အန့ၣ်သးကဟဲတုၤအိၣ်သုလၢကါဆိန့ၣ် ယဲဆိကမိၣ်, ယကွၢ်ထီၣ်လီၤလၢကဘီယူၤပျီ တၢ်လီၢ်တၢ်ကျဲတဘျီန့ၣ် လၢအကရၢၢ်ပူၤန့ၣ် ယကွၢ်တၢ်မနုၤမးတအိၣ်, အိၣ်ဒၣ်ထဲကပံာ်ကပၤဒ်သိး ဆိၣ်နွဲၣ်ပံးပီယဲတဘျီန့ၣ်ဟဲ အတၢ်က့ၤတဂၤန့ၣ်မးန့ၣ် ယကွၢ်ဃုမးတဘၣ် အန့ၣ် အပၢ်အံၤတုၤဟဲသုကဘီယူၤ ပျီဒၣ်အက့ၤတဂၤအိၣ်ဖဲလဲၣ် ကဘၣ်စံၣ်ထီၣ်လီၤလၢကျဲဖဲလဲၣ်ဆိဖဲအံၤလီၤဒီး ပကစံၣ်ပကစံၣ်စီၤ အဝဲတုၤလီၤဘၣ်ဒီး လၢခံ အန့ၣ်ဆိကမိၣ်ဂၤ ယဟးကွၢ်ဃု ယတထံၣ်ကါနီတခိၣ်, ကါလၢအဂ့ၤဘၣ်လီၤစဲး ဂ့ၤဂ့ၤဘၣ်ဘၣ်တအိၣ်နီတခိၣ် ဂ့ၤလီၤတစဲးတအိၣ်နီတခိၣ် ယကွၢ်ယထံၣ်ဒၣ် ဒ်သိး truck ကါဒိးန့ၢ် truck ကါဖိတစဲး လီၤလံၤဖီၣ်ဃာ် ကါတခိၣ်, အန့ၣ်ဒီး ယကွၢ်ဒီးဟဲ ကါလၢတအိၣ်နီတခိၣ် အပၢ်နဟဲစိာ်ပှၤလၢတၢ်မနုၤကါလဲၣ်စိၤ, ကါဝဲန့ၣ်တခိၣ်ဘၣ်ဒီးတဲ, truck ကါဝဲန့ၣ်ဒီး truck ကါဝဲန့ၣ် လီၤလံၤတခိၣ်လီၤဒီး ဟဲန truck ကါဒီးလီၤလံၤဖီၣ်ဃာ်ပသဲးအီၤ ပကဘၣ်လဲၤထီၣ်လဲၤတၢ်မနုၤပူၤလဲၣ်, ယကူတခါ tax card န့ၣ် ယမၤတခါလံၤတဆူဒီး ယဆိပဲာ်လီၤတဲ, ယကဘၣ်ထီၣ်ဒ်လဲၣ် န truck ကါတခိၣ်န့ၣ် ဖးထီ, အန့ၣ်လၢခံတလီၤဆီလၢကဲထီၣ်, ဒုဒီဖိမုၣ်ယဲထီၣ်သးကထီၣ်လၢတၢ်လီၤဆံးလီၤစိၤ အ့ တၢ်ကီ, နတၢ်တခါ န ခ့ယဲ manager ကါတခိၣ်ဒၣ်န့ၣ် ယဒိးကလီပှီၢ်လီၤ တဲ တဲနတၢ်ကဘူၣ်လၢကလီပှီၢ်လီၤ, အန့ၣ်ဒီးကါတခိၣ်န့ၣ် နီၤလီၤ ပှၤနူလီၤစဲးဒီးနကျိာ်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 န့ၣ် အခိၣ်န့ၣ်ယၤသးဒ်ဒ်အ့အ့ဒီကျဲညါ, ယသးပာ် ယသးကနီၣ်ပသ့ၣ်နၤ အ့ တၢ်ဝဲကါတခိၣ်ဒၣ် ယဒိးဒီး အခိၣ်ကပြုတ်လီၤလၢကျဲဖးဖီလီၤ တၢ်ကီ, နတၢ်တခါဘၣ်ဘၣ်ဘၣ် လၢခံဟဲအိၣ်ဘၣ်လၢကါတခိၣ်နီတဘျီလၢ လၢခံအက့ၢ်တဘျီန့ၣ်မး ပတဟဲက့ၤလၢကါတခိၣ်လၢၤဘၣ်နီၤ ဒ်ဖိသၣ်န့ၣ်စဲးအသိး ယတဲအီၤတၢ်တခါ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  ယတဲအီၤဒီး အပၢ်န့ၣ်မး နံၤနံၤနံၤ ဖိမုၣ်ဧၢ, အပၢ်န့ၣ်မး ပှၤဟ့ၣ် ပဟိစးလၢတၢ်မၤလီၢ်န့ၣ်မး ပှၤပာ်တခါန့ၣ် အပၢ်ကါတခိၣ်ဝဲအံၤ ဒ်သိးအပၢ်ကလဲၤထီၣ်က့ၤလီၤတၢ်ဂီၤအီၤ မ့ၢ်မ့ၢ်မ့ၢ် ယတဲအီၤဒီး ပဟဲက့ၤဝဲဒၣ် လၢတၢ်နံၤတၢ်အ့လီၤ. လၢခံတုၤလီၤလၢ တၢ်မၤလီၢ်တဘီန့ၣ် ရူတဘီန့ၣ် ပာ်လီၤတၢ်ဖိတၢ်လံၤယဝံဒီးပအ့န့ၢ်အီၤ အပၢ်အိၣ်လၢခံတဘျီန့ၣ်မး ပတဒိးလၢကါတခိၣ်လၢၤဘၣ် ဟဲစိာ်ဝဲလၢဒ် ပမ့ၢ်ဟးထီၣ်အလီၢ်နာ်က့ ပခးလၢပခီၣ်လီၤ. ပတဒိးနကါလၢၤဘၣ် နကါခိၣ်ဒၣ်န့ၣ် ကၠီၤလၢကပြုတ်လီၤ ပမ့ၢ်ဒိးန့ၣ် ယဘၣ်အုၣ်ဘၣ်ဘီဒၣ်ကဲစီလီၤ အန့ၣ်အဃိသတးန့ၣ် ပတဒိးလၢၤဘၣ်. နတၢ်တခါ နအပတီၢ်န့ၣ် ပှၤတဲပသ့ၣ်နၤလၢ ခ့ယဲ manager ဒီး နဒိးဘၣ်ကါတခိၣ်ဒီး တတၢ်ဘၣ်န့ၣ် တဲ လၢခံန့ၣ် အဝဲတဲဘၣ်တမ့ၢ်ဘၣ် အဝဲတဲနၢ်ပၢၢ်ပှၤဝဲနီၤ တမ့ၢ်ဘၣ် တၢ်ဝဲန့ၣ် အိၣ်ဒၣ်တၢ်မၤပာ်လီၤန့ၢ်ပှၤကါလီၤ အန့ၣ်အဃိသတးပဘၣ်ဒိးတၢ်ကါဝဲအံၤလီၤ. ယတဲအီၤ ဒ်သိးတၢ်မၤအဂုၤအဂၤဆဲ ဒ်သိး ခိၣ်နၢ်ဒ်သိးနၤယဲန့ၣ် ယထံၣ်ပှၤဒိးမးလဲၣ် ကါဂ့ၤဝါယဖိဆဲ ကါဂ့ၤလီၤဘၣ်လီၤတစဲးဖိယဲန့ၣ် အန့ၣ်ကဒီးဆိ အဝဲတဲ အ့ မ့ၢ်လီၤဒီး သုတဲန့ၣ်မ့ၢ်လီၤဒီး ဘၣ်ဆၣ်ဒီး ယလူၤအီၤသု ယလူၤဒိၣ်ထီၣ်သု ယလူၤအီၤသုန့ၣ် တမ့ၢ်လၢတၢ်တဂ့ၤတဘၣ်အကျဲဘၣ်မးနီၤ. ယလူၤအီၤသုလၢယကပၢၤကဝါဆွ့နဲစၢ် တီတီလိၤလိၤစီစီဆှံဆှံလီၤ. အဝဲန့ၣ်အဃိသတး တဘၣ်ပာ်သုသးနီတမံၤဒံးဒီး ယတဲထီၣ်လူၤအီၤသုလၢတၢ်ကိၢ်တၢ်ဂီၤတၢ်တတီတလိၤအကျဲဘၣ်ဒီး အဃိန့ၣ်ဒီး ဖဲန့ၣ် ယတနၢ်ပၢၢ်ဒံးဘၣ်. ဖဲန့ၣ် ယသးအိၣ်ဒၣ် 12 နံၣ်ဒီး ယတနၢ်ပၢၢ်လီၤတံၢ်လီၤဆဲးဒံးဘၣ်တၢ်အခီပညီန့ၣ် တုၤလီၤလၢ ယဒိးလီၤတစဲးဘၣ်တစဲးမး ယနၢ်ပၢၢ်က့ၤ ပၢ်တဂၤအံၤ ယပၢ်တဂၤအံၤ အဝဲတၢ်မ့ၢ်တၢ်ဘၣ်နီၤ အဝဲအိၣ်မူဝဲဒၣ်တီတီလိၤလိၤလီၤ. အဝဲလူၤဒိၣ်ထီၣ်ပှၤတီတီလိၤလိၤစီစီဆှံဆှံကျဲမ့ၢ်ကျဲတီလီၤ. အဃိန့ၣ်ဒီး ယသ့ၣ်ညါနၢ်ပၢၢ်က့ၤဝဲဒၣ် ယပၢ်အတၢ်မ့ၢ်တၢ် လၢတၢ်လဲၤခီဖျိတကတီၢ်ဘၣ်တကတီၢ်အပူၤ ယတၢ်လဲၤခီဖျိလၢယပၢ်ဒုးအိၣ်အါမးလီၤ. ယမ့ၢ်တဲန့ၣ် တမ့ၢ်တကတၢၢ်လၢၤ အဃိန့ၣ်ဒီး ယကတဲဒၣ်တၢ်ဂ့ၢ်တခါအံၤလီၤ. အဃိန့ၣ်ဒီး ယသ့ၣ်ညါနၢ်ပၢၢ်က့ၤဝဲဒၣ် ယပၢ်အတၢ်မ့ၢ်တၢ် အတၢ်လူၤဒိၣ်ထီၣ်ပှၤ လၢကျဲဒ်လဲၣ်န့ၣ် ယသ့ၣ်ညါနၢ်ပၢၢ်ဝဲဒၣ် ယသ့ၣ်ညါနၢ်ပၢၢ်ထီၣ်က့ၤဝဲဒၣ်န့ၣ်လီၤ. အဃိန့ၣ်ဒီး လီၢ်ခံကတၢၢ်န့ၣ် ယသးအိၣ် ပာ်ဖျါထီၣ်က့ၤဝဲဒၣ် တၢ်ကတိၤ ကျိာ်ဝါတၢ်ကတိၤဖိ အဘီ 10 ကျိာ်ဝါတၢ်ကတိၤဖိအဘီ 10 လၢကျိာ်ဝါ လံာ်ဖိတဘ့ၣ်အပူၤန့ၣ် ယဖးဘၣ်ဝဲဒၣ်ပၢ်သ့ၣ်တဖၣ်အတၢ်မ့ၢ်တၢ်လၢဖိသ့ၣ်တဖၣ်အဂီၢ်မနုၤလဲၣ်န့ၣ် အိၣ်ဝဲဒၣ်အဘီ 10 လီၤ. တၢ်အခီၣ်ထံးတဘီန့ၣ် Father is every daughter's first love. ပၢ်မ့ၢ်ဖိသ့ၣ်တဖၣ်အတၢ်အဲၣ်ဆိန့ၣ်လီၤ. ဒီးတၢ်ခံဘီတဘီန့ၣ် Father is the one who supports his family in every situation. ပၢ်မ့ၢ်ပှၤလၢအမၤစၢၤ မၤလၢမၤပှဲၤဟံၣ်ဖိဃီဖိသ့ၣ်တဖၣ်အတၢ်လိၣ် လၢတၢ်အိၣ်သးကိးကဘၣ်ဒဲးန့ၣ်လီၤ. ဒီးတၢ်သၢဘီတဘီန့ၣ် Father is the one who sacrifices everything for the happiness of his child. ပၢ်မ့ၢ်ပှၤလၢဟ့ၣ်လီၤသးလၢတၢ်ခဲလၢာ်လၢဖိကသးခုဘၣ်အဂီၢ်န့ၣ်လီၤ. ဒီးလွံၢ်ဘီတဘီန့ၣ် Father is a best friend. ပၢ်မ့ၢ်တံၤသကိးအဂ့ၤကတၢၢ်န့ၣ်လီၤ. ဒီးယဲၢ်ဘီတဘီန့ၣ် Father is someone who has faith in you even when you fail. ပၢ်န့ၣ်မ့ၢ်ပှၤလၢဟ့ၣ်ဂံၢ်ဟ့ၣ်ဘါနၤ ဖဲလၢနလီၤတူာ်လီၤကာ်အဆၢကတီၢ်ဒၣ်လဲာ်န့ၣ်လီၤ. တၢ်ဃုဘီတဘီန့ၣ် မ့ၢ်ဝဲဒၣ် Father is every child's superhero. ပၢ်မ့ၢ် superhero လၢဖိကိးဂၤဒဲးအဂီၢ်လီၤ. ဒီးတၢ်နွံဘီတဘီန့ၣ် မ့ၢ်ဝဲဒၣ် Father is someone who shines in pride when you win. ပၢ်မ့ၢ်ပှၤလၢပာ်ကဖၢလၢသးဖဲလၢနမၤနၢၤ နအိၣ်ဒီးတၢ်မၤနၢၤအခါန့ၣ်လီၤ. ဒီးတၢ်ဃီၣ်ဘီတဘီန့ၣ် မ့ၢ်ဒၣ် Father is someone who look up to even when you grow up. ပၢ်မ့ၢ်ပှၤလၢအံးထွဲကွၢ်ထွဲနၤ တုၤလီၤလၢနဒိၣ်ထူၣ်ကိၢ်ပှဲၤ နဒိၣ်ထီၣ်လံအဆၢကတီၢ်ဒၣ်လဲာ်န့ၣ်လီၤ. ဒီးတၢ်ခွံဘီတဘီန့ၣ် မ့ၢ်ဒၣ် Father is the strongest man you will ever meet in life. ပၢ်မ့ၢ်ပှၤလၢဂံၢ်ဆူၣ်ဘါဆူၣ်ကတၢၢ်လၢနတၢ်အိၣ်မူပူၤလီၤ. ဒီးတၢ်အကတၢၢ်တဘီ ဒီးအဘီ 10 န့ၣ်မ့ၢ်ဝဲဒၣ် Father is someone who thinks you are uncommonly beautiful. ပၢ်မ့ၢ်ပှၤလၢအဆိကမိၣ်နၤလၢ နမ့ၢ်ပှၤဃံလၤကတၢၢ်လၢအဂီၢ်န့ၣ်လီၤ. အဃိန့ၣ်ဒီးတနံၤအံၤ ပဝဲလၢအမ့ၢ်ဝဲဒၣ်ဖိသ့ၣ်တဖၣ် ပကသ့ၣ်ညါနၢ်ပၢၢ် အလီၢ်အိၣ်ဝဲဒၣ်လၢပကသ့ၣ်ညါနၢ်ပၢၢ်က့ၤဝဲဒၣ် ပပၢ်သ့ၣ်တဖၣ်အတၢ်မ့ၢ်တၢ်, ဒီးပကဘၣ်အဲၣ်ပပၢ်, ပကဘၣ်ဒိကနၣ်စူၢ်ကနာ်ယူးယီၣ်ပာ်ကဲပၢ်သ့ၣ်တဖၣ်ထီဘိ, ဒီးပကသ့ၣ်နီၣ် ဒီးပာ်လုၢ်ပာ်ပှ့ၤက့ၤပပၢ်သ့ၣ်တဖၣ်အတၢ်ဟ့ၣ်လီၤသး, အတၢ်ဆူၣ်တူၢ်ဆါခီၣ်ဆးသးလၢပဝဲဖိသ့ၣ်တဖၣ်အဂီၢ်န့ၣ်လီၤ. အဃိန့ၣ်ဒီးလီၢ်ခံကတၢၢ်န့ၣ် ယသးအိၣ်ဆၢဂ့ၤဆၢဝါက့ၤ မ်ယွၤဆိၣ်ဂ့ၤက့ၤ ပၢ်ကိးဒံနီၢ်ဂၤဒဲးလၢအမ့ၢ်ဝဲဒၣ်ယွၤအတၢ်ဟ့ၣ်လၢဖိအဂီၢ်, ဒီးမ်ပကစံးဘျုးစံးထီၣ်ပတြၢၤက့ၤ မၤလၤမၤကပီၤက့ၤယွၤအဘျုးအဖှိၣ်လၢဟ့ၣ်လီၤပှၤလၢပၢ်လုၢ်ဒိၣ်ပှ့ၤဒိၣ်လၢဖိသ့ၣ်တဖၣ်အဃိန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. အခဲအံၤ ပကနၢ်ဟူဘၣ်က့ၤတၢ်သးဝံၣ်လၢပပိာ်မုၣ်ကရၢသ့ၣ်တဖၣ်န့ၣ်လီၤ. ထီဘိ တကအုကစွါဘၣ် ဒ်ကဒိၣ်ထီၣ်လၢတၢ်သ့ၣ်ညါယွၤ ကမ့ၢ်ဖိလုၢ်ပှ့ၤဒိၣ်ပှ့ၤဒိၣ်တၢ်ကူၣ်သ့ ပၢ်ပၢ်သိၣ်လိဝဲယၤ လၢယွၤကလုၢ်ကထါ စံးဘျုးဘၣ်ကစၢ်ယွၤလၢဟ့ၣ်ယၤယပၢ် ပၢ်ပၢ်အတၢ်အဲၣ်ဒိးတၢ်ကဟုကယာ် မ့ၢ်ဘၣ်ဟ့ၣ်ဆၢက့ၤယဲအတၢ်ဘျုးတၢ်ဖှိၣ် ဒ်ယဲတလ့ တၢ်ဘျုးဒိၣ်မးပၢ်ပၢ်လၢနတၢ်အဲၣ်ယၤ လၢဟီၣ်ခိၣ်တၢ်အဲၣ်ဒိးထဲန့ၣ်ဃုတဘၣ် ယပၢ်ပၢ်တၢ်အဲၣ် မ့ၢ်တၢ်အဲၣ်အါဒိၣ် ကတၢၢ်ယဂီၢ် စံးဘျုးဘၣ်ကစၢ်ယွၤလၢဟ့ၣ်ယၤယပၢ် ပၢ်ပၢ်အတၢ်အဲၣ်ဒိးတၢ်ကဟုကယာ် မ့ၢ်ဘၣ်ဟ့ၣ်ဆၢက့ၤယဲအတၢ်ဘျုးတၢ်ဖှိၣ် ဒ်ယဲတလ့ တၢ်ဘျုးဒိၣ်မးပၢ်ပၢ်လၢနတၢ်အဲၣ်ယၤ လၢဟီၣ်ခိၣ်တၢ်အဲၣ်ဒိးထဲန့ၣ်ဃုတဘၣ် ယပၢ်ပၢ်တၢ်အဲၣ် မ့ၢ်တၢ်အဲၣ်အါဒိၣ် ကတၢၢ်ယဂီၢ် ယပၢ်ပၢ်တၢ်အဲၣ် မ့ၢ်တၢ်အဲၣ်အါဒိၣ် ကတၢၢ်ယဂီၢ် အခဲအံၤ ပကနၢ်ဟူဘၣ်က့ၤ တၢ်ကတိၤဆၢဂ့ၤဆၢဝါဆူပၢ် လၢပဖိမုၣ် နီၢ်ဟ့ၣ်ဘျုးသီ စဲစဲးဖိ အမူဖိ သ့လီၤအဲၣ် နီၢ်က့မံ ထီထီ ဒီးခ့ခ့သ့ၣ်တဖၣ်န့ၣ်လီၤ. တဘျီဃီ ပသရၣ်မုၣ်ဖီကဘိၣ်ကမၤသကိးစ့ၢ်ကီးတၢ်ဒီးအီၤန့ၣ်လီၤ. တနွံအံၤ ဒ်မ့ၢ်ပၢ်မုၢ်နံၤအသိး, ဖုမ့ၢ်အဲၣ်ဒိးဆၢဂ့ၤဝဲဒၣ်ပၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢထါဆၢဂ့ၤဖိန့ၣ်လီၤ. အဆိစံးဘျုးက့ၤပၢ်ယွၤ, ကတိၤစံးဘျုးပၢ်ကိးဂၤ, ပအိၣ်ဒီးမုၢ်နံၤလီၤဆီ, ကဆၢဂ့ၤက့ၤပၢ်တီတီ, ကွဲးထါစံးဘျုးဆၢဂ့ၤပၢ်, လီၢ်ယံၤလီၢ်ဘူးပၢ်တဖၣ်, Happy Father's Day ပၢ်ပၢ်, ဆၢဂ့ၤဘၣ်ယဲပၢ်တဖၣ်, မ့ၢ်နၢ်ဟူထါဆၢဂ့ၤသု, ဒိကနၣ်လၢတၢ်သးခု, စံးဘျုးဆၢဂ့ၤပၢ်ကိးဂၤ, ယွၤကဆိၣ်ဂ့ၤသုကိးဂၤ, လၢပဝဲဖိလံၤအဂီၢ်, သုတူၢ်ဆါသုသးနီၢ်နီၢ် ဖဲလၢပလီၢ်ဆံးဒံးခါ, ဖိလံၤမ့ၢ်ဘၣ်ဆူးဘၣ်ဆါ, ပၢ်ပၢ်ကွၢ်ပှၤဂ့ၤဒိၣ်မး, ကိးမံကိးဂဲၤတူၢ်ဆါသး, ကကဲထီၣ်ဘၣ်ပှၤတဂၤ, မ့ၢ်ဒၣ်ပၢ်ပၢ်အံၤကွၢ်ပှၤ, ပနၢ်ဖိမ့ၢ်က့ၤဘၣ်ဆၣ်, ပၢ်ပၢ်တသးဟ့ပှၤဘၣ်, ဒ်သိးကအီၣ်ဘၣ်အီဘၣ်, ကျဲးစၢးဝဲဒၣ်သပှၢ်ပှၢ် ဖိလံၤဂီၢ်ဟ့ၣ်လီၤအသး, တပာ်ဖျါတၢ်ဘှံးအသး, မ့ၢ်ထံၣ်ကပၢၤလီၤဆှုဝဲ, ဖိလံၤဧၢ ကြၢးသ့ၣ်ညါန့ၣ်, ပၢ်တၢ်အဲၣ်အံၤဒိၣ်မးလဲၣ်, အတၢ်အဲၣ်ဖျါသံကစဲၣ်. ပပၢ်ပှၤလုၢ်ဒိၣ်ပှ့ၤဒိၣ်, ခံဂၤလၢဟီၣ်ခိၣ်တအိၣ်, ဃံလၤလၢနီၢ်ခိနီၢ်သး, ပပၢ်မ့ၢ်ဒၣ်ယွၤခၢၣ်စး, သူၣ်ထီၣ်ဟံၣ်ပှၤတၢ်အဲၣ်, သူၣ်ထီၣ်ဟံၣ်ပှဲၤတၢ်အဲၣ်အါ, ခရံာ်တၢ်အဲၣ်ထီဘိပာ်ဖျါ, ဒ်သိးကကူၣ်ဘၣ်ကူၣ်သ့, ပပၢ်ဟးဃုကျိၣ်ဃုစ့, တ တၢ်ကူၣ်သ့ဒီးတၢ်သးဆး, ပပာ်မူတၢ်ဘၣ်ယွၤသး, တၢ်ဆိၣ်ဂ့ၤဒံးထံထီၣ်ပၢၢ်, ယွၤလီၤဝဲဒၣ်တကတၢၢ် ပၢ်တနီၤန့ၣ်အိၣ်မူဒံး, သုးဘူးသးဆူယွၤဂီၢ်ထံး, ပၢ်တအိၣ်မူလၢတဖၣ်, ပတသးပ့ၤနီၣ်အီၤဘၣ်, ဆၢကိးဘၣ်ယဲဒၣ်ပပၢ်, ဖိတနီၤတကိးဘၣ်ပၢ်, ပၢ်လၢချုးန့ၢ်နံၣ်သးခု, ပဟဲဒီးဆၢဂ့ၤဘၣ်သု, သးသမူမုၢ်နံၤကဟဲ, လၢယွၤဂံၢ်ဘါလဲၤနဝဲ, နံၣ်လၢကဟဲဒံးဆူညါ, ဆၢထံၣ်သုလၢပသိးကျါ ယပၢ်ပၢ်အိၣ်ယပၢ်ပၢ်, အိၣ်မူမၤလၢပှဲၤမူဒါ, ပၢ်အသးမူနဲထီၣ်ဘး, သုတတ့ၢ်စၢ်လီၤနသး, ဃံလၤလၢနီၢ်ခိနီၢ်သး, ပၢ်မူဒါလၢပှဲၤဂ့ၤမး ပၢ်အမုၢ်နံၤဒ်သိးအံၤ, ဆၢမၤလၤကပီၤသုဒံး, ဟ့ၣ်ပဝဲဖိတၢ်အဲၣ်အါ, ပထံၣ်ခရံာ်တၢ်အဲၣ်အိၣ်ဖျါ, တၢ်အဲၣ်တပျံၤတၢ်ပဲာ်ဘၣ်, ယွၤကဆိၣ်ဂ့ၤယပၢ်ပၢ်တၢ်ဘျုး. ပၢ်ပၢ်သးဘိသ့ၣ်ဧၢ, တၢ်ဘျုးဒိၣ်မးလီၤ. ခီဖျိလၢသုဃိ ပကဲထီၣ်ဘၣ်ပှၤကညီတဂၤလီၤ. ပၢ်ပၢ်သးဘိသ့ၣ်ဧၢ, တၢ်ဘျုးဒိၣ်မး, ခီဖျိသုအဲၣ်ပဝဲဖိသ့ၣ်တဖၣ်အဃိလီၤ. ပၢ်ပၢ်သးဘိသ့ၣ်ဧၢ, တၢ်ဘျုးဒိၣ်မးလီၤ. တၢ်ဘျုးဒိၣ်မးလၢ သုတူၢ်ဆါတၢ်လၢပဝဲဖိသ့ၣ်တဖၣ်အဂီၢ်န့ၣ်လီၤ. ပၢ်ပၢ်သးဘိဧၢ, တၢ်ဘျုးဒိၣ်မး, ခီဖျိသုမၤလၢပှဲၤ ပဟံၣ်ဖိဃီဖိအတၢ်လိၣ်အဃိလီၤ. ပၢ်ပၢ်သးဘိသ့ၣ်ဧၢ, တၢ်ဘျုးဒိၣ်မး, ခီဖျိသုတူၢ်လီၤန့ၢ်ပှၤ တၢ်စူၢ်တၢ်နာ်လၢအဂၢၢ်အကျၢၤန့ၣ်လီၤ. လၢခံကတၢၢ် 15 မ်ယွၤဆိၣ်ဂ့ၤပပၢ်သးဘိကိးဂၤဒဲး ဒီးမၤလၢထီၣ်ပှဲၤထီၣ်သုတၢ်လိၣ်ဘၣ်ကိးမံၤဒဲးတက့ၢ်. လၢဖိခဲလၢာ်အခၢၣ်စး မ့ၢ်ဖိမုၣ်အတၢ်ဆၢဂ့ၤပပၢ်သ့ၣ်တဖၣ်လီၤ. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပပုၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢပဝဲဖိသ့ၣ်တဖၣ်ခၢၣ်စးန့ၣ်နီၤ အဝဲသ့ၣ်တဖၣ် ကတိၤဒိၣ်စံးဘျုးဝဲဒၣ်ပၢ်န့ၣ်လီၤ. ခဲအံၤ ပဝဲဖိလံၤသ့ၣ်တဖၣ်မ့ၢ်ဂ့ၤ ဒ်န့ၣ်အသိးမိၢ်သ့ၣ်တဖၣ် ပအိၣ်စ့ၢ်ကီးဒီးတၢ်ကတဲာ်ကတီၤ လၢပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီး ဖဲလၢပဖံဖံ အဝဲကဒ့န့ၢ်ပှၤတၢ်ဒ့ကသီၣ်ထီၣ်ဒၣ်ကဖီကဖီအဆၢကတီၢ်န့ၣ် ပဃ့ကညးဘၣ်လၢပပၢ်သးဘိသ့ၣ်တဖၣ်ကိးဒံနီၢ်ဂၤဒဲး ကဆၢထၢၣ်ဘၣ် ဒီးကတူၢ်လိာ်ဘၣ်စ့ၢ်ကီးဒံး ပဝဲဖိသ့ၣ်တဖၣ်တၢ်ဟ့ၣ်ဆံးန့ၣ်တက့ၢ်. ခိၣ်ပနၢ်ပၢ်သ့ၣ်တဖၣ်လၢအဒိးန့ၢ်တဖၣ်ဝံၤ ဆ့ၣ်နီၤသ့လံန့ၣ်လီၤ. ပစံးဘျုးဘၣ်အက့ပၢ်ကိးဂၤဒဲးလၢတူၢ်လိာ်စ့ၢ်ကီးပတၢ်ဟ့ၣ်သ့ၣ်တဖၣ်အံၤန့ၣ်လီၤ. အခဲအံၤ ပှၤကဘါထုကဖၣ်ဆၢဂ့ၤဆၢဝါက့ၤလၢပၢ်ကိးဂၤဒဲးအဂီၢ်, ဒီးလၢပဝဲကိးဂၤဒဲးအဂီၢ် လၢပနီၢ်သရၣ်မုၣ်ဟဲဆၢန့ၣ်လီၤ. ပကသးဝံၣ်တၢ်ထုကဖၣ်ဆၢကတီၢ်ထဲတဆၢမ့ၢ်ဝံၤ ဒီးပနီၢ်သရၣ်မုၣ်ဟဲဆၢကဆှၢပှၤလၢတၢ်ထုကဖၣ်လၢပှဲၤန့ၣ်လီၤ. ပဃ့မၤထုကဖၣ်သကိးလၢသးတဖျၢၣ်ဃီ, လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးဘၣ်ပၢ်သးဘိယွၤဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လီၤဘူးကတၢၢ်တနံၤညါအံၤန့ၣ်လီၤ. စးထီၣ်လၢပဂဲၤဆၢထၢၣ် တုၤဃီၤလၢဆၢကတီၢ်နၣ်ရံၣ်ခဲအံၤ ပလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. တကးဒံးဘၣ် ပတၢ်အိၣ်မူပူၤန့ၣ် ထီဘိဒီးထီဘိန့ၣ် နကွၢ်ပှၤ ဒီးနတမံခ့ဘၣ်, ထီဘိဒီးထီဘိန့ၣ် နသူၣ်ဒြဲဝးတရံးဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤဒၣ်လဲာ်န့ၣ် ပဒိးန့ၢ်ဘၣ်ပှဲၤတၢ်ခွဲးတၢ်ယာ်အဂ့ၤဘၣ်လၢပပှဲၤ လၢပကအိၣ်ဘၣ်လၢကစၢ်သးဘိယွၤအဂၢၢ်ပူၤလၢတၢ်သဘျ့, ပကရ့လိာ်မုာ်လိာ်ဘၣ်ပသးဒီးနၤအဃိတၢ်ဘျုး, ဒီးတကးဒံးဘၣ် ပနၢ်ဟူဘၣ်စ့ၢ်ကီးကစၢ်အကလုၢ်ကထါ တၢ်မ့ၢ်တၢ်တီစီဆှံသ့ၣ်တဖၣ်ကတိၤတၢ်ဒီးပှၤ, ဒီးတကးဒံးဘၣ် ပကွၢ်ထီၣ်ဘၣ်တၢ်ဆူနအိၣ်, ဒီးပကဃ့သကွံာ်ကညးထီၣ်ဘၣ်တၢ်ဆူနအိၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိဝံသးစူၤ ပျဲပျၢ်လၢ်ဘၣ်ယၤ ယတၢ်ဂံၢ်စၢ်ဘါစၢ်, ယတၢ်တလၢတပှဲၤလၢအိၣ်လၢကစၢ်သးဘိယွၤအခီၣ်ထံးမဲာ်ညါကိးမံၤကိးမံၤဒဲး, ဒီးဝံသးစူၤလီၤ သးကညီၤဒီးတူၢ်လိာ်ဘၣ် ယတၢ်ဃ့ထီၣ်ကိးထီၣ်တၢ်လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မးလၢတၢ်ခဲလၢာ်အပူၤန့ၣ်လီၤ. တနွံညါအံၤန့ၣ် မ့ၢ်ဝဲဒၣ်မုၢ်အိၣ်ဘှံးနံၤစီဆှံ လၢပဝဲဖိလံၤအဂီၢ် တကးဘၣ် မ့ၢ်ဝဲဒၣ်ပၢ်မုၢ်နံၤအဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဒ်န့ၣ်အသိးလီၤ သးအိၣ်ဒီးဆၢဂ့ၤဆၢဝါဘၣ်က့ၤ ပၢ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်လီၤ. ပပၢ်တနီၤဒုန့ၣ် လၢမံၤတူၢ်ပှၢ်တီၤအဆၢကတီၢ် ဒီးပထံၣ်ဘၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့သ့ၣ်တဖၣ် တကူတလၢလၢၤဘၣ်. အဃိဟ့ၣ်ဘၣ်ဒံးဝဲမ့ၢ်သ့ၣ် တၢ်သူၣ်မံသးမုာ် တၢ်သူၣ်ခုသးခု တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢတနံၤဂီၢ်တနံၤဂီၢ်, ဒီးဆိၣ်ဂ့ၤဘၣ်စ့ၢ်ကီးဖိလံၤ လၢအံးထွဲကွၢ်ထွဲဝဲမ့ၢ်သ့ၣ်ကိးဒံးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပပၢ်တနီၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ မၤတ့ၢ်လံဝဲလံ, ခါဆူညါကမၤဘၣ်ဒံးဝဲအဂ့ၤဒီးအဂ့ၤကတၢၢ်အဖီခိၣ်အီၤ, အိၣ်ဒီးအဝဲမ့ၢ်သ့ၣ် ကတိၤကသွံတၢ်ဒီးအဝဲမ့ၢ်သ့ၣ် ထူၣ်စုနဲၣ်ကျဲဝဲမ့ၢ်သ့ၣ်, ဒီးကမၤဘၣ်ဒံးကစၢ်သးဘိယွၤအတၢ်ဖံးတၢ်မၤ ပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်မံသးမုာ်လၢလၢပှဲၤပှဲၤပူၤအီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပပၢ်တနီၤလၢဖံးတၢ်မၤတၢ် လၢဆီၣ်ကရၢၢ်တၢ်ဖံးတၢ်မၤအိၣ်ဝဲ, ဒီးတနီၤလၢ ထူစံးကွၢ်ကၢအိၣ်ဝဲ, ဒီးတနီၤလၢမၤဝဲဒၣ်လၢကသံၣ်ကဆီတၢ်ဖံးတၢ်မၤပူၤသ့ၣ်တဖၣ်န့ၣ်အိၣ်ဝဲ, ဒီးတနီၤန့ၣ် ဟးဖံးဟးမၤတၢ်လၢတၢ်လီၢ်အယံၤ, ဒီးတုၤဃီၤလၢထံဆၢကီၢ်ဆၢ, ဒီးတုၤဃီၤလၢထံဂုၤကီၢ်ဂၤသ့ၣ်တဖၣ်စ့ၢ်ကီးအိၣ်ဝဲ, တနီၤန့ၣ် မၤဝဲဒၣ်ကိုယ်ပိုင်စီးပွားရေးဖိသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်က့ၤပပၢ်သ့ၣ်တဖၣ်အံၤကိးဒံးနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်ကိးဒံးနီၢ်ဂၤဒဲးလၢနီၢ်ခိဂံၢ်ဘါနီၢ်သးအဂံၢ်ဘါ, ဒီးဆိၣ်ဂ့ၤဘၣ်စ့ၢ်ကီးဆူထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲ, ဒီးဆိၣ်ဂ့ၤဘၣ်စ့ၢ်ကီးတံၤဖိသကိးဖိလၢဘၣ်ထွဲခိၣ်ဃၢၤ တၢ်ဘၣ်ထွဲသဘျ့တဖၣ်န့ၣ် ကမ့ၢ်ဒၣ်ဝဲတၢ်ဘၣ်ထွဲလၢအဂ့ၤအမုာ် ကိးဒံးနီၢ်ဂၤဒဲးအဖီခိၣ်, ဒီးကပူၤဖျဲးစ့ၢ်ကီးဒီးမုၣ်ကီၤလံၢ်တၢ်လ့ပစီ တၢ်တဂ့ၤတဝါကလုာ်ကလုာ်မ့မ့ၢ်ဖီခိၣ်အီၤ ပၢ်ဝံသးစူၤလီၤ ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ် ကစၢ်အဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤအတၢ်အိၣ်မူ ဖဲအိၣ်တၢ်ဆိးတၢ်အလီၢ် ဖဲဖံးတၢ်မၤတၢ်အလီၢ် ကမ့ၢ်ဒၣ်ဝဲ ကစၢ်အဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပာ်ဒိၣ်နၤ ပျံၤနၤ သ့လဲၤတၢ်ဒီးနၤ ဒီးသ့တလ့ၣ်အကျဲကပိၤ လၢကစၢ်သးဘိယွၤအလိၤ လၢလၢာ်ဆ့ဆ့အဖီခိၣ်အီၤပၢ်ဧၢ, ဝံသးစူၤလီၤဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးပပၢ်တနီၤ လၢဟ့ၣ်လီၤအသး လၢထံကီၢ်ဂီၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ပၢ်ဧၢ, အိၣ်ဒီးအဝဲမ့ၢ်သ့ၣ်လဲၤတၢ်ဒီးအဝဲမ့ၢ်သ့ၣ်ပၢၤဃာ်အဝဲမ့ၢ်သ့ၣ်တၢ်အိၣ်မူကိးဒံးနီၢ်ဂၤဒဲးန့ၣ်တက့ၢ်. မုၢ်မဆါတနံၤညါအံၤ ပသ့ၣ်နီၣ်ဘၣ်ပပၢ်သ့ၣ်တဖၣ် တနီၤလီၤလၢကစၢ်သးဘိယွၤအတၢ်လုၢ်ဟံၣ်ပူၤ, ဒီးတနီၤလၢဆဲးကျိးန့ၢ်တီၤအပူၤ, အဝဲမ့ၢ်သ့ၣ်တၢ်အိၣ်မူ တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါဘၣ်. အတၢ်မိၣ်န့ၢ်သးလီ သးတၢ်ဃ့ထုကဖၣ်သ့ၣ်တဖၣ်စ့ၢ်ကီးပၢ်ဧၢ, ကအိၣ်ဝဲဒၣ်စ့ၢ်ကီးန့ၣ်လီၤ. ဝံသးစူၤလီၤ ဆိၣ်ဂ့ၤမးလၢပှဲၤန့ၣ်ဒ်တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ကျါပသ့ၣ်နီၣ်ဘၣ်စ့ၢ်ကီး ပပၢ်တနီၤလၢတဆူၣ်တချ့လီၤ. ကျါပသ့ၣ်နီၣ်ဘၣ် ပပုၢ်ဒ့မုၣ်မး ဘျူးကၠံ အဝၤသးဘိလီၤ. ပထံၣ်ဘၣ်လၢအဝဲဘၣ်ကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်န့ၣ်အိၣ်ဝဲ, လၢပထံၣ်လၢမီစၢ်ကဲဒၣ်လဲာ်န့ၣ် ပထံၣ်လၢအတြီဃာ်နခီပၤအဃိပၢ်ဧၢ, သးကညီၤဒီးမၤဘျါက့ၤအီၤ, ဟ့ၣ်ဂံၢ်ဟ့ၣ်ဘါဒုးအိၣ်ဆူၣ်ဒုးအိၣ်ချ့ဘၣ်ဒံး ပပၢ်တဂၤအံၤတၢ်အိၣ်မူ, ဒီးကမ့ၢ်က့ၤဒၣ်ဝဲ ကစၢ်ဖိခွါလုၢ်ဒိၣ်ပှ့ၤဒိၣ်လၢသ့ဒိး အၢၣ်လီၤတူၢ်လိာ်က့ၤ ကစၢ်သးဘိယွၤလၢတၢ်အိၣ်မူပူၤအဂီၢ်စ့ၢ်ကီး ဆိၣ်ဂ့ၤသးကညီၤမၤစၢၤက့ၤအီၤ, မၤဘျိးမၤဘျါဟ့ၣ်ဆူၣ်ဟ့ၣ်ဂံၢ်ဟ့ၣ်ဘါဒုးအိၣ်ဆူၣ်ဒုးအိၣ်ချ့စ့ၢ်ကီးအီၤဒ်န့ၣ်တက့ၢ်. ဒီးပသ့ၣ်နီၣ်ဘၣ်စ့ၢ်ကီး ပဝဲၢ်ကိးအူ ကပှဲၤက့ၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤဖီခိၣ်အီၤဆိၣ်ဂ့ၤအီၤ, ဒီးပတံၤသ့ကွ့ပၢ်လၢဟဲကူစါယါဘျါအသးလၢသီသံခိၣ်စ့ၢ်ကီးပၢ်ဧၢ, သးကညီၤ ဒီးမၤဘျါဘၣ်ဒံးအီၤစ့ၢ်ကီးန့ၣ်တက့ၢ်. ပၢ်ဧၢ, ဒ်န့ၣ်အသိးလီၤ. ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ကစၢ်အဖိမုၣ်ဖိခွါ လၢ ဟဲဒီးပာ်ဖှိၣ်အသးလၢကစၢ်သးဘိယွၤအတၢ်လုၢ်ဟံၣ်ပူၤလၢသးတဖျၢၣ်ဃီ, ဒီးလၢဆဲးကျိးန့ၢ်တီၢ်ပူၤသ့ၣ်တဖၣ်ကိးဒံးနီၢ်ဂၤဒဲး ဒိးစံးပြံသွါ ဆိၣ်ဂ့ၤဘၣ်အီၤမ့ၢ်သ့ၣ်အတၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲး, ဒီးပတၢ်အိၣ်မူပူၤန့ၣ် ပကမ့ၢ်ဒၣ်ဝဲကစၢ်အဖိမုၣ်ဖိခွါသ့ၣ်တဖၣ်လၢ ဂၢၢ်ဝဲကျၢၤဝဲလၢနပူၤ, ဒီးပကမ့ၢ်ဒၣ်ဝဲကစၢ်အဖိမုၣ်ဖိခွါသ့ၣ်တဖၣ်လၢမုာ်တၢ်မုာ်လၤတၢ် လိၤလိၤလၢကစၢ်သးဘိယွၤအအိၣ်, ပကအိၣ်ဒီးတၢ်နာ်နၤအဂၢၢ်ကျၢၤ, ဒီးပတၢ်အိၣ်မူပကကဲထီၣ်မးတၢ်ကပီၤအဂ့ၤကတၢၢ်, ပကကဲထီၣ်မးတၢ်ဆိၣ်ဂ့ၤလၢခိၣ်ဃၢၤအီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်, ဒီးပအိၣ်ကအိၣ်စ့ၢ်ကီးပတၢ်မုၢ်လၢ်ပတၢ်တိာ်ဂၤမံၤဂၤမံၤအဖီခိၣ်စ့ၢ်ကီး ဝံသးစူၤလီၤ မၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံးပှၤဆူးပှၤဆါသ့ၣ်တဖၣ်န့ၣ်လီၤ. လၢဟံၣ်လၢဃီတဆါအံၤတဆါဒီး ခိၣ်ပှၢ်လၢ်ကျါအိၣ်အါမး, သးကညီၤဒီးမၤဘျါဘၣ်က့ၤအဝဲမ့ၢ်သ့ၣ် ထိးဘၣ်အဝဲမ့ၢ်သ့ၣ် ကကိညၢ်က့ၤဝဲ ကဘျါက့ၤဝဲ ကပှဲၤက့ၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤဖီခိၣ်အဂီၢ် ဆိၣ်ဂ့ၤသးကညီၤမၤစၢၤဘၣ်က့ၤအဝဲမ့ၢ်သ့ၣ် ပဝဲၢ်စီၤအဲၣ်အမါသးဘိ လၢဘၣ်ကွၢ်ဆၢၣ်မဲာ်ဒီးအူယီၤငါဖၠါစ့ၢ်ကီး ကဘျါက့ၤအဂ့ၤဘၣ်ဖီခိၣ်အဂီၢ် ဆိၣ်ဂ့ၤဘၣ် ဆိၣ်ဂ့ၤဘၣ်စ့ၢ်ကီး ကၠ့ကၠဲၣ်ဖိ ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤဖီခိၣ်အဂီၢ် ဆိၣ်ဂ့ၤဘၣ် ဆိၣ်ဂ့ၤဘၣ်ပညါတိမ့ၢ်ဂ့ၤ ပညါတၢ်မ့ၢ်ဂ့ၤ ထူသ့ၣ်တဖၣ်မ့ၢ်ဂ့ၤ ကပှဲၤက့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤဖီခိၣ်အဂီၢ် ပၢ်အိၣ်သးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်က့ၤ ထိးဘၣ်က့ၤ မၤဘျါဘၣ်က့ၤအဝဲမ့ၢ်သ့ၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, မုၢ်မဆါတနံၤညါအံၤန့ၣ် ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒီး ပထံပကီၢ်တၢ်အိၣ်သးန့ၣ်လီၤ. ပထံၣ်ဘၣ်လၢတၢ်လီၢ်အါပူၤအါတီၤန့ၣ် ကီခဲဝဲ, ဒီးပထံၣ်ဘၣ်လၢပထံဖိကီၢ်ဖိ ပဒူဖိသဝီဖိသ့ၣ်တဖၣ်န့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် ဃံးဒိၣ်မး, စ့ဒိၣ်မး, ခးဒိၣ်မးန့ၣ်လီၤ. အဃိပၢ်ဧၢ, ဝံသးစူၤလီၤ. မၤဘၣ်လီၢ်ဘၣ်စးဘၣ်က့ၤန့ၢ်ပထံပကီၢ်တဘ့ၣ်အံၤ, ကမုာ်ကခုၣ်က့ၤဝဲ ကအိၣ်ဆူၣ်အိၣ်ချ့က့ၤဝဲလၢအဆိအချ့န့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤ, ဝံသးစူၤလီၤတီခိၣ်ရိၣ်မဲက့ၤန့ၢ်ပှၤ, ဒီးမၤမုာ်မၤခုၣ်ဘၣ်က့ၤန့ၢ်ပထံပကီၢ်တဘ့ၣ်အံၤ, ဒီးအံးထွဲကွၢ်ထွဲဘၣ်က့ၤဒ်ပဒူဖိသဝီဖိ ပထံဖိကီၢ်ဖိ လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်အပူၤ မၤကလၢၤဘၣ်က့ၤန့ၢ်မ့ၢ်သ့ၣ်သူၣ်မဲာ်သးမဲာ် ဟ့ၣ်ဆူၣ်ဘၣ်က့ၤသးအဂံၢ်ဘါ, ဒီးပနာ်သပှၢ်ပှၢ်လၢတၢ်ဆိၣ်ဂ့ၤကျဲအသီသီန့ၣ် နကသုးကျဲၤကတဲာ်ကတီၤဃာ်န့ၢ်လၢအမ့ၢ်သ့ၣ်အဂီၢ်လံအဃိပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဒီးဒ်န့ၣ်အသိးလီၤပၢ်ဧၢ, ပတၢ်လဲၤတၢ်က့ၤအကျိၤအကွာ်မ့ၢ်ဂ့ၤ, ပတၢ်ဖံးအီၣ်မၤအီၣ်အကျိၤအကွာ်, ပတၢ်ဖံးလိမၤလိအကျိၤအကွာ်, တၢ်ခဲလၢာ်ကလဲၤအသးလၢအဂ့ၤအဝါဘၣ်လီၢ်ဘၣ်စးန့ၣ် ပလိၣ်ဘၣ်ကစၢ်သးဘိယွၤအတၢ်မၤစၢၤသပှၢ်ပှၢ်, ဝံသးစူၤဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးဒ် ပထံဖိကီၢ်ဖိ တနီၤလၢဘၣ်ကွၢ်ဆၢၣ်မဲာ်န့ဆၢၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်စ့ၢ်ကီး အိၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, ဝံသးစူၤလီၤ. မၤဘၣ်လီၢ်ဘၣ်စးက့ၤန့ၢ်အီၤမ့ၢ်သ့ၣ်အတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပထံၣ်ဘၣ်လီၤ လၢတၢ်အိၣ်သးဒ်အံၤအဖီခိၣ်န့ၣ် ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤန့ၣ် အမ့ၢ်သ့ၣ်တဖၣ်န့ၣ် ယူာ်ဃီၤဆူတၢ်ဟ့ၣ်တၢ်သူၣ်အိၣ်သးအိၣ်အိၣ်ဝဲဒၣ်အကလုာ်ကလုာ်အမျိုးမျိုးန့ၣ်လီၤ. ဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အမ့ၢ်သ့ၣ်အတၢ်အိၣ်မူထူးထူးတီၤတီၤ ကိးဒံနီၢ်ဂၤဒဲး ကိးဒူၣ်ကိးထၢဒဲး ကိးကရၢဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ဒီးလၢပၢ်အမုၢ်နံၤလုၢ်ဒိၣ်ပှ့ၤဒိၣ် မုၢ်တနံၤအဂီၢ်ဒၣ်လဲာ်န့ၣ် ပထံၣ်ဘၣ်လၢ ကစၢ်ဖိမုၣ်ဖိခွါလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ယူာ်ဃီၤဆူတၢ်ဟ့ၣ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. ပသ့ၣ်နီၣ်ဘၣ် ပမးဒိရၣ်ခဲ ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ်လီၤ. ပထံၣ်ဘၣ် ပဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အံၤန့ၣ် အမံၤန့ၣ်ညီနုၢ်ဒီးပှၤ ဒီးပထံၣ်ဘူးလီၤအဂီၢ်လီၤ. သနာ်က့အမ့ၢ်သ့ၣ်တၢ်အိၣ်မူန့ၣ် တအိၣ်တဒၢလၢကစၢ်သးဘိယွၤအမဲာ်ညါဘၣ်. ပထံၣ်ဘၣ်ပှၤလၢအလိၣ်တၢ်မၤစၢၤအဖီခိၣ်န့ၣ် အစုတဖုၣ်နီတဘျီဘၣ်. ထီဘိဒီးထီဘိန့ၣ် ယူာ်ဃီၤဆူတၢ်ဟ့ၣ်သ့ၣ်တဖၣ်လၢပှၤလၢအလိၣ်ဘၣ်တၢ်မၤစၢၤအဖီခိၣ်အဂီၢ်တကးဒံးဘၣ် ပဝဲဖိလံၤသ့ၣ်တဖၣ်တဂၤဘၣ်တဂၤအဂီၢ်ဒၣ်လဲာ် ထီဘိဒီးထီဘိန့ၣ် ယူာ်ဃီၤဆူတၢ်ဟ့ၣ်န့ၣ်လီၤ. အဃိပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပမၤဒိရၣ်ခဲဃုာ်ဒီးပှၤလၢဘၣ်ထွဲဒီးအဝဲမ့ၢ်သ့ၣ်တဖၣ်ကိးဒံနီၢ်ဂၤဒဲး, ဟ့ၣ်ဘၣ်အဝဲမ့ၢ်သ့ၣ်လၢနီၢ်ခိဂံၢ်ဘါ နီၢ်သးအဂံၢ်ဘါ, ဒီးဆိၣ်ဂ့ၤဘၣ်ဆူထံၣ်န့ၢ်တၢ်ဖံးတၢ်မၤလၢဖံးမၤဝဲ, ဒီးဆိၣ်ဂ့ၤဘၣ်ဖိမုၣ်ဖိခွါလၢနဟ့ၣ်သါအီၤသ့ၣ်တဖၣ် ကပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ တၢ်ဒိၣ်ထီၣ်ပူၤ ကမ့ၢ်ဖိမုၣ်ဖိခွါဖိသ့ၣ်တဖၣ်လၢသ့ၣ်ညါနၤလီၤတံၢ်လီၤဆဲး ဘၣ်ဘျုးဘၣ်ဆိၣ်လၢကစၢ်သးဘိယွၤအအိၣ်ထူးထူးတီၤတီၤ, ဒီးဆိၣ်ဂ့ၤဘၣ်ပှၤလၢဘၣ်ထွဲဒီးအီၤကိးဒံနီၢ်ဂၤဒဲး, ဒီးမ့ၢ်သ့ၣ် တၢ်ဖံးတၢ်မၤကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်ဖီခိၣ်အဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီးဒ် ပသီဖိအတံၤလၢအိၣ်လၢထံဂုၤကီၢ်ဂၤစ့ၢ်ကီး ယူာ်ဃီၤဆူတၢ်ဟ့ၣ်ဆိၣ်ဂ့ၤအီၤ လၢတၢ်ဖံးတၢ်မၤပူၤတၢ်ဘၣ်ထွဲ ကမ့ၢ်တၢ်ဘၣ်ထွဲလၢအမုာ်အဂ့ၤ, ဒီးကပှဲၤဒီးနီၢ်ခိဂံၢ်ဘါနီၢ်သးအဂံၢ်ဘါ, ဒီးကမ့ၢ်ဒၣ်ဝဲကစၢ်ဖိခွါတဂၤလၢသူၣ်ခုသးခု သူၣ်မံသးမုာ်ဘၣ်လၢကစၢ်သးဘိယွၤအပူၤ ထီဘိတဘိယူာ်ဃီၤဖီခိၣ်အဆိၣ်ဂ့ၤဘၣ်, ဒီးဆိၣ်ဂ့ၤဘၣ်စ့ၢ်ကီးပသရၣ်စၣ်စံး ဒီးဟံၣ်ဖိဃီဖိဒူၣ်ဖိထၢဖိ ခီဖျိလၢပာ်တၢ်သ့ၣ်နီၣ်အဃိ ယူာ်ဃီၤဆူတၢ်ဟ့ၣ်ဖီခိၣ်စ့ၢ်ကီးဆိၣ်ဂ့ၤဘၣ်အီၤ, အဝဲလၢကစၢ်သးဘိယွၤတၢ်ဖံးတၢ်မၤအပူၤ ကမၤဘၣ်ဒံးဝဲဒိၣ်ဒိၣ်မုၢ်မုၢ်အါန့ၢ်ဒိၣ်န့ၢ်လီၤ ဆိၣ်ဂ့ၤဘၣ်, ဆိၣ်ဂ့ၤဘၣ်မါသးဘိ လၢတယံာ်ဘၣ်ဒီး ကမၤလိစ့ၢ်ကီး ကစၢ်သးဘိယွၤအကလုၢ်ကထါဖီခိၣ်စ့ၢ်ကီး အိၣ်ဒီးအီၤလဲၤတၢ်ဒီး ထူၣ်စုနဲၣ်ကျဲအီၤ ဖိခွါဖိတၢ်ဒိၣ်ထီၣ်စ့ၢ်ကီး ဒုးဒိၣ်ထီၣ်ဘၣ်အီၤ ဆိၣ်ဂ့ၤဘၣ်စ့ၢ်ကီးပနီၢ်နီၢ်မိၢ် လၢပၢ်မုၢ်နံၤတဘျီညါအံၤစ့ၢ်ကီး ယူာ်ဃီၤဆူတၢ်ဟ့ၣ်ဖီခိၣ် ဆိၣ်ဂ့ၤအီၤထူထူတီတီ, ဒီးကမ့ၢ်ဒၣ်ဝဲကစၢ်ဖိမုၣ်လုၢ်ဒိၣ်ပှ့ၤဒိၣ်တဂၤလၢဆှၢ ဖိလံၤလၢကျဲမ့ၢ်ကျဲတီအဂ့ၤကတၢၢ်ဖီခိၣ်အီၤ ဆိၣ်ဂ့ၤအီၤ, ဟ့ၣ်ဘၣ်အီၤနီၢ်ခိဂံၢ်ဘါနီၢ်သးအဂံၢ်ဘါ, ဆိၣ်ဂ့ၤဘၣ်ပှၤသးဘိလၢတၢ်ဖံးတၢ်မၤအပူၤ, ဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးဒီပုၢ်ဒီဝဲၢ်သ့ၣ်တဖၣ်မ့ၢ်ဂ့ၤ, အဖိဒိၣ်စၢ်လံၤတမုၢ်တခွါ ဖိလံၤသ့ၣ်တဖၣ် ပှၤလၢအဘၣ်ထွဲဒီးအီၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ကစၢ်အဖိမုၣ်ဖိခွါဟံၣ်ဒုၣ်ဃီထၢသ့ၣ်တဖၣ်အံၤအဂီၢ်န့ၣ် ယဃ့ထီၣ်ကိးထီၣ်တၢ်န့ၣ် တမ့ၢ်လၢလၢပှဲၤဘၣ်. ဝံသးစူၤလီၤ ဆိၣ်ဂ့ၤမၤလၢပှဲၤန့ၢ်ဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးတၢ်အိၣ်သးဒ်အံၤဖီခိၣ်စ့ၢ်ကီး ပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒံး ပမၤပပၢ်တနီၤ လၢဘၣ်တၢ်စၢဃာ်အီၤ လၢတၢ်အီၣ်တၢ်အီသ့ၣ်တဖၣ် လၢတၢ်ဂဲၤကျိာ် တၢ်တၤကျိာ်တၤစ့ တၢ်မူၤတၢ်ဘှီးသ့ၣ်တဖၣ်အပူၤန့ၣ်လီၤ. ပၢ်ဧၢ, အအီၤမ့ၢ်သ့ၣ်တဖၣ်အံၤန့ၣ် ကထူၣ်ဖျဲးထီၣ်က့ၤဝဲလၢတၢ်တဂ့ၤတဘၣ်သ့ၣ်တဖၣ်အံၤအပူၤ, ဒီးအအီၤမ့ၢ်သ့ၣ်တဖၣ်န့ၣ် အသးကအိၣ်ပာ်တ့ၢ်ကွံာ်ဝဲကန့ၢ်ကသ့အဂီၢ် ဆိၣ်ဂ့ၤဘၣ် လၢအမ့ၢ်သ့ၣ်ဂံၢ်ဘါဒုးပၢ်ဧၢ, အအီၤမ့ၢ်သ့ၣ်ပာ်တ့ၢ်ဝဲတန့ၢ်ဘၣ်အဃိ ဝံသးစူၤလီၤ တိစၢၤမၤစၢၤအီၤ, တၢ်လၢအတဂ့ၤတဝါသ့ၣ်တဖၣ်အံၤန့ၣ် ကမ့ၢ်က့ၤဒၣ်ဝဲ တၢ်သးဘၣ်အၢလၢအမ့ၢ်သ့ၣ်တၢ်အိၣ်မူပူၤ, ဒီးကမ့ၢ်က့ၤဒၣ်ဝဲကစၢ်အဖိခွါလုၢ်ဒိၣ်ပှ့ၤဒိၣ်, ပၢ်လုၢ်ဒိၣ်ပှ့ၤဒိၣ်, ဝၤလုၢ်ဒိၣ်ပှ့ၤဒိၣ် ကိးဒံနီၢ်ဂၤဒဲးဖီခိၣ်အီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ဆၢကတီၢ်နၣ်ရံၣ်ခဲအံၤ ပဝဲကစၢ်အဖိမုၣ်ဖိခွါ လၢသးတဖျၢၣ်ဃီ ပဆူၣ်လီၤပခိၣ်, ပကအိၣ်ဒီးပတၢ်တိာ်ပတၢ်မုၢ်လၢ်သ့ၣ်တဖၣ်န့ၣ်လီၤ. တိၢ်တဒၢလၢကစၢ်သးဘိယွၤအမဲာ်ညါဘၣ်, ဝံသးစူၤလီၤဆိၣ်ဂ့ၤမၤလၢပှဲၤန့ၢ်ဒံး တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးပစံးဘျုးနၤဒိၣ်နီၢ်မးလၢပဃ့ထီၣ်ကိးထီၣ်ဘၣ်တၢ်ဆူနအိၣ်လီၤ. ပတၢ်ဃ့သ့ၣ်တဖၣ်ဒုးန့ၣ်တမ့ၢ်လၢအလၢပှဲၤဘၣ်, ဝံသးစူၤလီၤဆိၣ်ဂ့ၤမၤလၢပှဲၤန့ၢ်ဒံးတၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးပဘူၣ်ထီၣ်ဘါထီၣ်ကစၢ်သးဘိယွၤအလီၢ်ခံဝံၤန့ၣ်ပၢ်ဧၢ, တဝံၤဒံးဘၣ်, ပအိၣ်ဒီးပဟံၣ်ဖိဃီဖိတၢ်ကတဲာ်ကတီၤသ့ၣ်တဖၣ် လၢနီၢ်ခိအဂီၢ်စ့ၢ်ကီးန့ၣ်ပၢ်ဧၢ, အိၣ်ဝဲဒၣ်န့ၣ်လီၤ. ဆိၣ်ဂ့ၤဘၣ်ပှၤလၢဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, ဆိၣ်ဂ့ၤဘၣ်စုဖိလၢသုးကျဲၤကတဲာ်ကတီၤတၢ်ကိးဒံနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီးပဝဲလၢပကဟံးန့ၢ်အီၣ်သကိးတၢ်ကိးဒံနီၢ်ဂၤဒဲး, ပဟံးန့ၢ်အီၣ်ဒီးအီၤဒီးကကဲထီၣ်ဒၣ်ဝဲသွံၣ်ထံဖံးညၣ်ဂံၢ်ဘါလၢလၢပှဲၤပှဲၤ, ဒီးခါဆူညါပကမ့ၢ်ဖိလံၤသ့ၣ်တဖၣ်လၢမူမၤလၤကပီၤအါထီၣ်နၤ, စံးဘျုးစံးထီၣ်ပတြၢၤအါထီၣ်နၤ, အိၣ်မူသးဆးအါထီၣ်လၢကစၢ်သးဘိယွၤအပူၤအဂီၢ် ဆိၣ်ဂ့ၤသးညီမၤစၢၤဘၣ်. ပဃ့တၢ်တမ့ၢ်လၢပတၢ်ဂ့ၤဘၣ်, ထဲတမံၤလီၤ. ပဒိးသန့ၤထီၣ်ပသးလီၤလၢပခိၣ်သးဘိယ့ၣ်ၡူးခရံာ်, ပှၤနစၤရ့းဖိယ့ၣ်ၡူးခရံာ်မံၤအဃိပဃ့နၤ, ဒီးပစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ စံးဘျုးဘၣ်က့ၤ ပနီၢ်သရၣ်မုၣ်ဒိၣ်မးန့ၣ်လီၤ. အဒိၣ်အအါ ပစံးဘျုးက့ၤကစၢ်ယွၤလၢအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်အီၤဒီတကတီၢ်ညါ, တၢ်ခဲလၢာ်လဲၤအသးလၢအဂ့ၤဝီအဃိ ပစံးဘျုးဘၣ်က့ၤကစၢ်ယွၤဒိၣ်မး, ဒီးပစံးဘျုးဘၣ်က့ၤစ့ၢ်ကီး သရၣ်သရၣ်မုၣ် ဒီးဖိဒံဖိသၣ်ကိးဂၤဒဲး လၢတၢ်မၤသကိးတၢ်လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤတဘျီညါအံၤအဃိန့ၣ်လီၤ. အဒိၣ်အအါ ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဂၤဒဲး ပဒီပုၢ်ဝဲၢ်ကိးဂၤဒဲး လၢတၢ်လီၢ်ယံၤမ့ၢ်ဂ့ၤ, လၢတၢ်လီၢ်ဘူးမ့ၢ်ဂ့ၤ, လၢတၢ်သးတဖျၢၣ်ဃီ ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤအဃိ ပစံးဘျုးဘၣ်စ့ၢ်ကီးသုကိးဂၤဒဲး လၢသုဟ့ၣ်ဆၢဟ့ၣ်ကတီၢ်အဃိန့ၣ်လီၤ. ဒီးပစံးဘျုးဘၣ်က့ၤပၢ်ကိးဂၤဒဲးလၢဟဲ ဒီးဘူၣ်ထီၣ်ဘါထီၣ်စ့ၢ်ကီးကစၢ်ယွၤလၢပၢ်မုၢ်နံၤအဃိန့ၣ်လီၤ. ခဲမဟါ 4 နၣ်ရံၣ်အိၣ်စ့ၢ်ကီးဒီးသူၣ်ဘီၣ်သးစၢ်သ့ၣ်တဖၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤအဆၢကတီၢ်, ဒီးပကွဲမုာ်ဘၣ်က့ၤစ့ၢ်ကီးပၢ်ကိးဂၤဒဲး လၢကဟဲဒီးဘူၣ်ထီၣ်ဘါထီၣ်ကစၢ်ယွၤ, ဒီးအိၣ်စ့ၢ်ကီးဒီးသးစၢ်သ့ၣ်တဖၣ် တၢ်မၤလၤကပီၤဒံးပၢ်သ့ၣ်တဖၣ်အဃိန့ၣ်လီၤ. ဒီးပဝဲကိးဂၤဒဲးလၢပကဂဲၤဆၢထၢၣ် ဒီးပကသးဝံၣ်ပျၢ်က့ၤတၢ်လၢထါသးဝံၣ်အသီန့ၣ် 349, 349 ပၢ်သ့ၣ်တၢ်နာ် အိၣ်ဝဲဒၣ်သၢဆၢ, ပကဝံသးစူၤဂဲၤဆၢထၢၣ် ဒီးသးဝံၣ်ကိးဆၢဒဲး မ့ၢ်ဝံၤ ဒီးပသရၣ်ဒိၣ်ကဟ့ၣ်က့ၤစ့ၢ်ကီးပှၤလၢတၢ်ဆိၣ်ဂ့ၤပျၢ်, ဒီးပစံးဘျုးဘၣ်က့ၤပသရၣ်ဒိၣ်ဒိၣ်မးလၢတၢ်ခဲလၢာ်အဖီခိၣ်န့ၣ်လီၤ. အခဲအံၤပသရၣ်မုၣ်ဖီကဘိၣ်ကဆှၢစ့ၢ်ကီးပှၤလၢတၢ်သးဝံၣ်ဝဲအံၤန့ၣ်လီၤ. လၢပဝဲပၢ်သ့ၣ်တဖၣ်ခဲလၢာ်အခၢၣ်စး, ပဃ့ကညးလၢပဖု အဝဲဒၣ်ကဆၢဂ့ၤဆၢဝါ ပဝဲမိၢ်ပၢ်ဖိ, ဒီးတနံၤအံၤပှၤလၢဘၣ်မၤတီၢ်မၤလၤကပီၤကိးဂၤဒဲးလၢတၢ်ကတိၤစှၤထံၣ်ဖိမ့ၢ်ဘၣ်ပကဆိၣ်ဂ့ၤပျၢ်က့ၤတၢ်လီၤ. ယဆ့ကနီၤ, ဆ့ကနီၤ, လၢကစၢ်ယွၤအဘျုးအဖှိၣ်အဃိသတးဒီး ပမိၢ်ပၢ်ပၢ်သ့ၣ်တဖၣ် ဒိးန့ၢ်ဘၣ်တၢ်ဆၢဂ့ၤကတီၢ်ဘၣ်လၢမုၢ်မဆါတနံၤညါအံၤ, မ့ၢ်လၢကစၢ်တၢ်ဆိၣ်ဂ့ၤဆိၣ်ဝါအဃိသတးဒီး ပစံးဘျုးဘၣ်ကစၢ်ယွၤကိးဒံကိးဂၤဒဲးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီး ပၢ်သ့ၣ်တဖၣ်လၢဟဲဘူၣ်ထီၣ်ဘါထီၣ်ကစၢ်မ့ၢ်ဂ့ၤ, ဒီးလၢအိၣ်လၢယလၢဃီမ့ၢ်ဂ့ၤ, လၢအိၣ်လၢတၢ်လီၢ်တပူၤဂ့ၤတပူၤဂ့ၤမ့ၢ်ဂ့ၤ, ပဆၢဂ့ၤဆၢဝါဘၣ်အီၤလၢတၢ်ပာ်မုၢ်နံၤဝဲန့ၣ် ကဘၣ်ဆိၣ်ဂ့ၤဆိၣ်ဝါလၢနီၢ်ခိနီၢ်သးခံမံၤခံထၢလၢာ်, ကကဲထီၣ်တၢ်လုၢ်ဒိၣ်ပှ့ၤဒိၣ်လၢဖိလံၤသ့ၣ်တဖၣ်အဂီၢ်န့ၣ်, မ့ၢ်ယတၢ်ဆၢဂ့ၤဆၢဝါဘၣ်သုကိးဒံကိးဂၤဒဲးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤဘၣ်သုန့ၣ်တက့ၢ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပဝဲသ့ၣ်တဖၣ်ပအိၣ်လၢခရံာ်အပူၤဒီးဘါထုကဖၣ်သကိး, နၢ်ဟူသကိးကစၢ်အကလုၢ်ကထါ, အဒိၣ်ကတၢၢ် ယွၤအတၢ်ဆိၣ်ဂ့ၤကလီၤဘၣ်လၢတနံၤအံၤပၢ်သ့ၣ်တဖၣ်ကိးဂၤဒဲး စးထီၣ်လၢပၢ်လၢသူၣ်က့သးပှၢ်, လၢပၢ်သးစၢ်ဒီးပၢ်လၢထီၣ်ပှၤသီသံၣ်ဘှဲသ့ၣ်တဖၣ်အလိၤ, ဒီးတနံၤအံၤကလီၤဘၣ်စ့ၢ်ကီးဒၣ်လၢပှၤလၢသူၣ်အိၣ်သးအိၣ်, ဒီးမၤဘူၣ်မၤတီၢ် ဒီးမၤလၤကပီၤက့ၤပၢ်, တနီၤဒ်အိၣ်ဒီးပၢ်, တနီၤတအိၣ်ဒီးပၢ်သ့ၣ်တဖၣ်လၢတၢ်သ့ၣ်နီၣ်ထီၣ်က့ၤ, ယွၤတၢ်ဆိၣ်ဂ့ၤကလီၤဘၣ်လၢမိၢ်သ့ၣ်တဖၣ်, ဒီးဖိသ့ၣ်တဖၣ်, ဒီးဖိဆံးသ့ၣ်တဖၣ်အလိၤထူထူတီတီ, ဃုာ်ဒီးတနံၤညါအံၤကစၢ်ဖိမုၣ်ခွါသ့ၣ်တဖၣ်လၢတီခိၣ်ရိၣ်မဲပှၤ, ဒီးအိၣ်လၢကစၢ်ခီၣ်ထံးမဲာ်ညါ, ဒီးဘူၣ်သကိးဘါသကိးယွၤကိးဒံနီၢ်ဂၤဒဲးအလိၤ, ယွၤတၢ်ဆိၣ်ဂ့ၤကလီၤဘၣ်စ့ၢ်ကီးလၢတနံၤအံၤကစၢ်ဖိမုၣ်ခွါလၢသုကျဲကတဲာ်ကတီၤ, တၢ်တူၢ်လိာ်ခီၣ်ဆၢကိးဒံနီၢ်ဂၤဒဲးအလိၤ, ဒီးပှၤမၤသကိးတၢ်ခဲလၢာ်အလိၤ, ဒီးပှၤလၢအိၣ်လၢသရိာ်စိမိၤပူၤ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. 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 ပဝဲကိးဂၤဒဲး ပကလဲၤဟံးန့ၢ်အီၤသကိး တၢ်ကတဲာ်ကတီၤ တၢ်အီၣ်တၢ်အီလၢ ဘျီၣ်ရိဖှိၣ်န့ၣ်တက့ၢ်မး. တၢ်ဘျုးဒိၣ်မး ပဝဲကိးဂၤဒဲး စးထီၣ်လၢအဒိၣ်ကတၢၢ် တုၤလီၤလၢအဆံးကတၢၢ် ပဝဲခဲလၢာ် လဲၤဟံးန့ၢ်အီၤသကိး နီၢ်ခိတၢ်အီၣ်န့ၣ်တက့ၢ်မး. တၢ်ဘျုးဒိၣ်မးလီၤ.